ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုဒီး ဖဲတိၢ်လီၤကဒါဒီးပသးလံ. တဟါအံၤဒုဒီး ခဲတဲနဲၣ်ကဒါဒီးတၢ်တဲလီၤပျံၤဖိဒီးလၢအသီတဖျၢၣ်နီၤ. ဒီးတၢ်တဲလီၤပျံၤဖိတဖျၢၣ်ဒုဒီး အဝဲဒုးဘၣ်ဃးဝဲဒၣ်လီၤပှၤဒီမါဝၤခံဂၤအဂ့ၢ်နီၤ. အဃိန့ၣ် တၢ်တဲဖိတဖျၢၣ်ဒု လီၤပျံၤဂ့ၤတလီၤပျံၤဒီး ပဒိကနၣ်သကိးဝဲတထံၣ်နီၤ. ခဲဒီးပကလဲၤလၢတၢ်တဲလီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢတဘျီခါနီၤ ပှၤဒီမါဝၤအိၣ်ဝဲဒၣ်ခံဂၤ. ပှၤဒီမါဝၤခံဂၤန့ၣ်ဒုဒီး အဝဲဒု မါတဂၤန့ၣ်ဒု မ့ၢ်ပှၤလၢဒိၣ်တၢ်ဂ့ၤဒိၣ်တၢ်ဝါလီၤနီၤ. ဂ့ၤဂၤတဂ့ၤဂၤန့ၣ်ဒုဒီး တၢ်တဲအပိၢ်န့ၣ်ဒု နသမံမုၢ်တူၢ်စိနီၤ. ဂ့ၤသပှၢ်ကတၢၢ်န့ၣ်ဒုဒီး အဝဲဒု ထွဲလီၤဟီၣ်ခိၣ်ဒ့မး အဝၤတအဲၣ်လီၤဘၣ်. မ့မ့ၢ်အဝၤသနာ်က့ဒီး အဒိၣ်န့ၣ်တၢ်အီၤဒုဒီးအဂ့ၤက့ၤ နီၢ်ဖးဒိၣ်ဖးထီလီၤ. သနာ်က့တခီဒုဒီး မ့မ့ၢ်အမါတခီဒုဒီး ဒိၣ်တၢ်န့ၣ်ဂ့ၤဒိၣ်တက့ၢ်နီၤ. တကးဒံးဘၣ်တခီဒုဒီး မ့မ့ၢ်လၢအမါတခီဒီး ဒိၣ်တၢ်ဂ့ၤအဃိန့ၣ်ဒုဒီး ဒ်သိး အဝဲဝၤကွၢ်အီၤဂ့ၤအါယ့ၢ် ဒ်သိး အဝဲ စူးလၢပိာ်တံၢ်ပိာ်ခွါဒီးဘၣ်ဒီး အဝဲစူးတက့ၢ်တမံၤယ့ၢ်နီၤ. မ့မ့ၢ်လၢအဝၤတခီဒီး အဝဲဒုတၢ်ဒိၣ်တၢ်ဒီး ဒိၣ်တၢ်ဂ့ၤယ့ၢ်မး တမံၤတမံၤယ့ၢ်မးနီၤ. သနာ်က့တခီဒီး ခီဖျိလၢအဝဲန့ၢ်ဘၣ်အမါဒိၣ်တၢ်ဂ့ၤအဃိန့ၣ်ဒုဒီး အဝဲဒု ပိာ်မုၣ်ပိာ်မၢၤဒီး အဝဲတစ့ၢ်ဝဲစါနီတဂၤဘၣ်, စ့ၢ်ဝဲစါဒၣ်အမါတဂၤလီၤ. အဲၣ်မါတပှၢ်ကတၢၢ်န့ၣ် အမါကထွဲလီၤလၢဟီၣ်ခိၣ်ဖျၢၣ်ဟံၣ်ခီၣ်ထံး မၤတဲဝဲဘၣ် အဲၣ်ဝဲဒၣ်မးန့ၣ် အဲၣ်ဝဲတပှၢ်ကတၢၢ်နီၤ. ဒီးဖဲလီၤဒုဒီး ခီဖျိလၢအဝဲအဲၣ်ဝဲဒၣ်အမါဒိၣ်အဃိန့ၣ်ဒုဒီး ဒ်သိး အမါကလဲၤတလိၣ်လိၣ်အီၤဒီးကြီတံၢ်ဃာ်, အမါကမၤတၢ်တမံၤမံၤအီၤဒီး အဝဲကြီတံၢ်ဃာ်ဝဲန့ၣ်သုနီၤ. ဒီးဖဲလီၤဒုဒီး အမါသနာ်က့တခီဒုဒီး မၤတၢ်အီၤဒီးတၢ်ခွဲးတၢ်ယာ်တအိၣ်ဝဲနီတမံၤမံၤဘၣ်. ဖဲအဝၤကြီတံၢ်ဃာ်ကြီတံၢ်တၢ်ကြီတဲအီၤန့ၣ်လီၤဒုဒီး အဝဲန့ၣ် ဒ်သိးဘၣ်အိၣ်လၢဟံၣ်ပူၤဒီး ဒ်သိးပှၤဘၣ်အိၣ်လၢဆိးပူၤတဂၤန့ၣ်သုနီၤ. ဒီးအဝဲအိၣ်ဝဲဒၣ်လၢဟံၣ်ပူၤနီၤ. အဝဲကဖံးကမၤတၢ်လၢတၢ်ချၢသ့ၣ်အီၤဒီး အဝၤတအဲၣ်ဘၣ်, တၢ်အဝၤဒုဒီး တၢ်အိၣ်တၢ်ယၢၤက့ၤမးနီၤ. ဒီးဖဲန့ၣ်ဆၢကတီၢ်တခီဒုဒီး မ့မ့ၢ်လၢအပျဲၢ်တခီဒု အိၣ်ဝဲဒၣ်အါမးအံၤလီၤနီၤ. အပျဲၢ်န့ၣ်ဒု မၤတၢ်လၢဟံၣ်ခီၣ်ထံးအိၣ်ဟံၣ်ပူၤအိၣ်, ဒီးမ့မ့ၢ်လၢအိၣ်ဝဲဒၣ်လီၤဖံသးပှၢ်တဂၤယ့ၣ်နီၤ. ဖံသးပှၢ်တဂၤန့ၣ်တခီဒုဒီး အဝဲဒုသးဒုတပှၢ်ထဲန့ၣ်က့ၢ်ဘၣ်. ဘၣ်မနုၤအဃိလဲၣ် တၢ်လၢဖံသးပှၢ်တဂၤန့ၣ်တခီဒုဒီး အဝဲဒုကွၢ်ဒိၣ်ထီၣ်ဝဲဒၣ် တၢ်ပိာ်ခွါတဂၤန့ၣ်သုနီၤ. ကွၢ်ဒၣ်လၢနီၢ်ဆံးဆံးလံအဃိန့ၣ်ဒု ကွၢ်တုၤဒၣ်လဲာ်လၢ အတၢ်ဖိသၣ်ခွါထီၣ်ပှၢ်လီၤဖးအဃိန့ၣ်ဒုဒီး အဝဲဒု တၢ်ပိာ်ခွါဝဲန့ၣ်ဒုဒီး အဝဲပာ်ဝဲဒၣ် ဖံတဂၤန့ၣ်ဒုလၢအဖံက့ၢ်လီၤမးနီၤ. ဒီးတကးဒံးဘၣ်န့ၣ်ဒုဒီး ဖံတဂၤန့ၣ် သနာ်က့တၢ်အဲၣ်အီၤဒ်သိးလံလီၤ. တၢ်ဟဲတၢ်ဟဲအိၣ်လီၤအီၤဒုဒီး လၢနီၢ်ဆံးဆံးလံအဃိန့ၣ်ဒု ဒ်သိး အဲၣ်လိာ်သးဒ်သိးဖံသးယီၤစ့န့ၣ်မးနီၤ. ဒီးတဘျီဒုဒီး ဖဲလီၤဒုဒီး မ့မ့ၢ်လၢဖံတဂၤန့ၣ်တခီဒီး အဝဲဒုအဲၣ်ဝဲဒၣ်အလံၤန့ၣ် တကးဒံးဘၣ်န့ၣ် လၢအလံၤကမၢအီၤန့ၣ်ဒု အဝဲဒုမၤဝဲခဲလၢာ်လီၤ. ဟံၣ်ပူၤဃီဝဲတၢ်ဖံးတၢ်မၤန့ၣ် အသးပှၢ်သနာ်က့န့ၣ်ဒုဒီး အလံၤခွါဒုဒီး တအဲၣ်မၢမၤယံၢ်ဘၣ်နီၤ. သနာ်က့တခီဒုဒီး တၢ်အဝဲသးပှၢ်န့ၣ်ဒု အိၣ်ဃိဃဲၤတချုးယံၢ်ဘၣ်. ဒီးတုၤမ့ၢ်လၢ မ့မ့ၢ်လၢတၢ်ပိာ်ခွါတဂၤန့ၣ် အမါတခီဒုဒီး အဝဲဒုတၢ်တဘျီန့ၣ်ဒု အဝဲတဲဝဲဒၣ် အဖံတဂၤန့ၣ်သုနီၤ. အဝဲတဲဒၣ်ဖံတဲဝဲ ဒီးသးကလဲၤဝဲဒၣ်လၢ ဒ်သိး တၢ်ချၢတထံၣ်မးနီၤ. ဒီးဖဲလီၤဒုဒီး မ့မ့ၢ်လၢအဖံတခီဒီး အဝဲတဲဝဲဒၣ်န့ၣ် တဲဝဲဒၣ် လဲၤသ့ဝဲလဲၣ် တၢ်လံၤလဲၤတၢ်မၤတဲဝဲ. တၢ်လံၤလဲၤတၢ်မၤအဃိန့ၣ်ဒုဒီး တၢ်လံၤဒုတအဲၣ်မၢနထွဲအီၤလၢတၢ်ချၢဘၣ်နီၤ. ဒီးဒ်သိးအဝဲမ့ၢ်ထွဲအီၤတၢ်ချၢလီၤဒုဒီး အလံၤခွါန့ၣ် မ့ၢ်ဟဲက့ၤထံၣ်ဝဲဒၣ်လၢအမါန့ၣ် တအိၣ်လၢဟံၣ်အိၣ်ဃီဘၣ်လီၤဒု ဖဲလီၤဒုဒီး အလံၤခွါန့ၣ် သူၣ်ကဒိၣ်သးကဖျိးအဃိန့ၣ်တဘျီဒုဒီး ဖဲလီၤဒု အဝဲတဲဝဲဒၣ် အလံၤမုၣ်တဂၤန့ၣ်သုနီၤ. တဲဒၣ် လံၤမုၣ်ဖိတဲ တလိၣ်လဲၤဘၣ်တဲဝဲ. ဘၣ်မနုၤအဃိလဲၣ် နဝၤမ့ၢ်အိၣ်မးလဲၤယၤနီၤ. နဝၤတအိၣ်ဘၣ်ဆၢကတီၢ်န့ၣ် တလိၣ်ထွဲထီၣ်ဟံၣ်ခိၣ်ဟံၣ်ဃၢၤဘၣ်. ဒီးအိၣ်လၢဟံၣ်ပူၤန့ၣ်ကဲလံ. တဘျီဒုဒီး ဖဲလီၤဒုဒီး ပှၤမ့မ့ၢ်တၢ်ပိာ်မုၣ်တဂၤန့ၣ်တခီဒုဒီး ပှၤန့ၢ်ဘၣ်ဝဲ ပှၤတၢ်အိၣ်တၢ်ယၢၤသနာ်က့န့ၣ်ဒုဒီး အဝဲဒု အိၣ်ဝဲတမုာ်ဒိၣ်ဒိၣ်ယံၢ်ဘၣ်. ခီဖျိလၢဒ်သိးထွဲတလိၣ်လိၣ်ဒီးပှၤတအဲၣ် လဲၤတကၠိကၠိဒီးပှၤကြီတ့ဃာ်ကျဲ ပှၤတၢ်န့ၣ်ဒု ယံာ်ထီၣ်ယံာ်ထီၣ်ဘျီဒုဒီး ဖဲလီၤဒုဒီး တၢ်ပိာ်မုၣ်န့ၣ်ဒုဒီး အဝဲဒုဘၣ်သးဟံးတၢ်ခွဲးတၢ်ယာ်ယါယါဒီး တၢ်ပှၤဒုးနုာ်အီၤလၢဟံၣ်ပူၤမးမးလီၤဒု ကစၢ်အိၣ်ဝဲတကဲတကိးယံၢ်ဘၣ်သၢ. ဒီးတၢ်တဘျီန့ၣ်ဒုဒီး အဝဲဒုတုၤမ့ၢ်လၢအဝၤန့ၣ်လဲၤတၢ်လၢတၢ်မၤလီၢ်န့ၣ်သုနီၤ. လဲၤဝဲလၢတၢ်မၤလီၢ်တဘျီဒုဒီး ဖဲလီၤဒုဒီး အဝဲဃ့ဝဲဒၣ်အခွဲးလၢဒ်သိးအဖံတဂၤန့ၣ်မ့ၢ်ဂ့ၤ ဒီးပှၤမၤတၢ်ဖိဖဲ ဟံၣ်ခီၣ်ထံးလၢန့ၣ် ဒီး ဒီးဟံၣ်ပူၤကျါန့ၣ်သုနီၤ ဃ့ဝဲခွဲးလီၤဒုဒီး ဖဲလီၤဒုဒီး ပှၤတဲဝဲန့ၣ် လဲၤထီၣ်တဂ့ၤ ခဲကဒု ဒ်သိး ပသရၣ်မ့ၢ်ဟဲက့ၤထံၣ်နၤ နတအိၣ်လၢဟံၣ်ပူၤဘၣ်လီၤဒုဒီး အဝဲဒု ကအံးန့ၢ်ပိာ်ပှီၢ်ဘၣ်ဖုးပှၤ အဃိန့ၣ်ဒုဒီး လဲၤတဂ့ၤ ဝံသးစူၤနီၤ ဘၣ်ပှၤဃ့ဝံသးစူၤသနာ်က့ဒုဒီး အဝဲဒု တကနၣ်ဃုာ်ဘၣ်နၤဧၢ, တကနၣ်ဃုာ်တကနၣ်ဃုာ်လီၤဒု အဝဲလဲၤဝဲဒၣ်တၢ်ချၢတၢ်တဘျီန့ၣ် တၢ်စးထီၣ်လၢဟံးလီၤအဝၤန့ၣ်ဒု တၢ်တဲအပိၢ်န့ၣ်ဒု အဝဲဒုတထုးထီၣ်ဘၣ်တၢ်ချၢနီတဘျီဘျီဘၣ်. အိၣ်လၢဟံၣ်ပူၤဒီးဟံၣ်ပူၤလီၤ. သနာ်က့တခီဒုဒီး အဝၤမၤလၢပှဲၤန့ၢ်အီၤခဲလၢာ်နီၤ လၢအလိၣ်ဘၣ်ဝဲတခီဒုဒီး အဝၤန့ၣ်မၤလၢပှဲၤခဲလၢာ်လီၤ. မ့မ့ၢ်အဝၤတခီဒု အဝဲဒုထွဲထီၣ်နၤ သနာ်က့တခီဒုထွဲထီၣ်န့ၣ် တကိးဝဲဒၣ်အမါယံၤဘၣ်နီၤ. အဲၣ်မါဒုအဲၣ်ဝဲတပှၢ်လီၤ. ဘၣ်ယိၣ်ဝဲဒၣ်လၢအသမူသကိးန့ၣ် မ့ၢ်ထံၣ်ဝဲဒၣ်အမါလီၤဒု တၢ်ကွၢ်တၢ်ကဂ့ၤအသး အဝဲသဂိၤတိၤဝဲဒိၣ်တလၢအသး တဘျီဒုဒီး ဖဲလီၤဒုဒီး အမါသနာ်က့တခီဒုဒီး တၢ်ဝဲဒု အိၣ်ဝဲလၢဟံၣ်ပူၤယံာ်ယံာ်လီၤဒုဒီး ဘၣ်သးန့ၣ်တၢ်ခွဲးတၢ်ယာ်လၢဟးကသုၣ်ဟးကသီယ့ၣ် သနာ်က့အဝၤတပျဲဟးဘၣ်နီၤ. အဝၤတပျဲဟးတပျဲဟးလီၤဒီး ကစၢ်ဟးခူသူၣ်ဝဲတၢ်တဘျီဒု ပှၤတုၤမ့ၢ်လၢအဝဲဟဲက့ၤဒီး ဟဲက့ၤလီၤဒုဒီး အဝၤန့ၣ် ဟဲက့ၤယ့ၣ်နီၤ. အဝၤဟဲက့ၤလီၤဒုဒီး ဘၣ်လၢအဝဲသ့ၣ်ဟဲက့ၤတုၤလၢဟံၣ်ကရၢၢ်ဒီး ဟဲက့ၤတုၤတဘျီဃီနီၤ. ဟဲက့ၤတုၤတဘျီဃီတဘျီဒီး မ့မ့ၢ်လၢအဝၤဒီး အဝဲဒုးအီၣ်ဝဲဒၣ်အမါကသ့မးတၢ်တဘျီန့ၣ်ဒုး ပှၤ အဝဲသးပှံၢ်ထီၣ်လီၤဒီး အဝဲကိးဝဲဒၣ်ပှၤမၤတၢ်ဖိလံၤပူၤကျါန့ၣ် ခဲလၢာ်ခဲဆ့ဃုာ်လီၤအဖံသးပှၢ်တဂၤန့ၣ်သုနီၤ. အဝဲတဟဲဟဲဃီလၢခဲလၢာ်တဲဝဲ ပှၤဖဲလီၤဒုဒီး ပှၤလဲၤဃီဝဲဒၣ်န့ၣ် ပှၤလဲၤဃီလီၤဒုဒီး အဝဲတဲဝဲဒၣ်န့ၣ် ယတဲသုလံမ့ၢ်ဧါ, ယမါန့ၣ်တလိၣ် လဲၤဒုးအီၤလၢတၢ်ချၢနီတကဲးကဲးရ့, ဒီးဟံၣ်ခီၣ်ထံးမးတလိၣ်ဒုးစံၣ်လီၤဘၣ်, အခါအံၤဒီးသုဒုးစံၣ်လီၤ ယမါဘၣ်မနုၤလဲၣ်, သုသ့ၣ်ရဲၣ်သုတၢ်ကမၣ်ကိးဂၤဒဲးလီၤ. အဃိန့ၣ်ဒုဒီး သုအဲၣ်ဒိးထွဲလၢယဟံၣ်ကရၢၢ်ပူၤဧါ, သုမ့ၢ်အဲၣ်ဒိးထွဲအီၤန့ၣ်တဲဒၣ်ဝဲ, ယတဲသုလံဒီး ယမါတဂၤဒီးသုကွၢ်တချုး, ပှၤဖဲလီၤဒုဒီး အဝဲအ့ကိၤအ့န့နၤဧၢ အ့ကိၤအ့န့လီၤဒုဒီး ဖဲလီၤဒုဒီး အမါသနာ်က့ဒု အဝဲဒု အိၣ်လၢတၢ်ဃၢၤန့ၣ် အဝဲတဲထီၣ်ဝဲယတဲဒၣ်, တလိၣ်လၢပှၤဂၤဘၣ်နီၤ, ယဝၤတဲ လိၣ်ဝဲဒၣ်လၢယကစၢ်လီၤ. ဘၣ်မနုၤအဃိလဲၣ် စးထီၣ်လၢယဟံၣ်လီၤနၤအံၤဒု တၢ်ခွဲးတၢ်ယာ်လၢယကထွဲထီၣ်တၢ်ချၢန့ၣ် တအိၣ်နီတဘျီဘျီဘၣ်. သနာ်က့တဘျီညါဒုဒီး ယအဲၣ်ဒိးဟးအဃိန့ၣ်ဒုဒီး ယကွၢ်လၢပှၤတထံၣ်ဘၣ်န့ၣ်ဒီး ယထွဲထီၣ်ခိၣ်သူၣ်လီၤ. အဃိန့ၣ် နဘၣ်သးအ့န့န့ၣ် အ့န့လံယၤ, တလိၣ်အ့န့ပှၤညီတဂၤတဂ့ၤ. ဒီးဖဲလီၤဒုဒီး အဝဲပှံၢ်ထီၣ်ဝဲဒၣ်, အဝဲပှံၢ်ထီၣ်ဒၣ်ဆးကျးဒၣ်အံၤလီၤဘၣ်ဒီး လၢအမါတဲအီၤဒီး အဝဲတကနၣ်ယံၤဘၣ်, အဝဲတဲဝဲဒၣ်အမါန့ၣ် တဘၣ်ဆဲးနၤဘၣ်တဲဝဲ, တဘၣ်ဃးနၤဘၣ်, အနီၢ်ကီၢ်ဒီးဘၣ်ဃးလၢအမါနီၤ. ဒီးဖဲလီၤဒုဒီး အဝဲတဲဒၣ် တလိၣ်တဲစိာ်တၢ်လၢတၢ်ကပၤနီတကဲးတဂ့ၤတဲဝဲ, ယမ့ၢ်တဲနၤသီၣ်တဂ့ၤန့ၣ် သီၣ်တဂ့ၤ. ပှၤဖဲလီၤဒုဒီး အမါဒုတတဲဃုာ်လၢၤဘၣ်, အမါတဲဃုာ်ဘၣ်လီၤဒုဒီး အမါန့ၣ်က့ၤထီၣ်ဝဲဒၣ်လၢဟံၣ်ဖၢခိၣ်န့ၣ်နီၤ. အမါက့ၤထီၣ်လၢဟံၣ်ဖၢခိၣ်လီၤ မ့မ့ၢ်လၢအပျဲၢ်တကျါန့ၣ်တခီဒုဒီး အဝဲဒုမဲာ်လီၤကကၠိမဲာ်လီၤကကဲန့ၣ် ခီဖျိလၢ ဒ်သိးကွၢ်န့ၢ်ပှၤအမါတလၢတပှဲၤဘၣ်န့ၣ်အသိး ပှၤအ့န့အ့ကိၤန့ၣ်, ဒီးဖဲလီၤဒုဒီး မ့မ့ၢ်လၢသၢထံကစၢ်တခီဒီး အဝဲတဲက့ၤ က့ၤအိၣ်ဂ့ၤသုလီၢ်သုကျဲန့ၣ် က့ၤမၤသုတၢ်ဖံးတၢ်မၤန့ၣ်, တဘျီဒီးပှၤက့ၤမၤဝဲဒၣ်န့ၣ် ပှၤသၢထံတဂၤန့ၣ်ဒီး အမဲာ်သၣ်ပိာ်ယုၢ်နၤန့ၣ်, အမဲာ်သၣ်ပိာ်ယုၢ်နၤ ခီဖျိလၢအဝဲသဂိၤတိၤဝဲဒၣ်အမါဒိၣ်တလၢနီၤ, ဒီးတုၤမ့ၢ်လၢ အဝဲသဂိၤတိၤဝဲဒၣ်အမါန့ၣ် အါတလၢအဃိန့ၣ်ဒုဒီး အမါသနာ်က့တခီဒီး တၢ်ပှၤသဂိၤတိၤအီၤတကးဒံးဘၣ်န့ၣ်ဒု တုၤဒၣ်လဲာ်န့ၣ် ပှၤပျၢ်ထီၣ်လၢတၢ်ချၢန့ၣ်ဒု တန့ၢ်ဘၣ်န့ၣ်သုနီၤ, အဝဲကဘၣ်အိၣ်ဟံၣ်ပူၤဒီးဟံၣ်ပူၤလီၤ. တကးဒံးဘၣ်န့ၣ်ဒုဒီး မ့မ့ၢ်လၢအမါတၢ်လိၣ်ဘၣ် အမါလိၣ်ဘၣ်နၣ်ရံၣ်ဖးဒိၣ် အဝဲဒုပှ့ၤန့ၢ်ဝဲလီၤ. လိၣ်ဘၣ်တၢ်နၢမူထံလၢနၢမူနၢစွါ လိၣ်ဘၣ်တၢ်ဆဲးဃ့ပှဲၤကလုာ်လဲၣ်န့ၣ်ဒု အဝဲမၤလၢပှဲၤန့ၢ်ဝဲခဲလၢာ်လီၤ. လိၣ်ဘၣ် ဖဲထူနၢ်ဒ့ပသ့ မနုၤလဲၣ်မနုၤလီၢ်န့ၣ်ဒု တၢ်ဆဲးဃ့သ့ၣ်တဖၣ်န့ၣ်ဒု အဝဲမၤလၢပှဲၤန့ၢ်ခဲလၢာ်နီၤ. သနာ်က့ထဲတမံၤန့ၣ်ဒုဒီး အဝဲတပျဲဟးထီၣ်ဝဲဒၣ်အမါလၢတၢ်ချၢဘၣ်တမံၤလီၤနီၤ. ဒီးအမါသနာ်က့တခီဒီး တၢ်ခဲလၢာ်န့ၣ်ဒု အဝဲဒု မၤဝဲဒၣ် ဒ်သိးလိၣ်ဘၣ်ဝဲအသိးန့ၣ်ဒု အဝဲမၤန့ၢ်အီၤလၢပှဲၤလံ. သနာ်က့တခီဒုဒီး ခီဖျိလၢအဝဲတထွဲဘၣ်တၢ်ချၢဘၣ်လီၤဒု သူၣ်ဘၣ်ဖှီၣ်သးဘၣ်ဖှီၣ်ယဲလၢအကျိၤအကျဲန့ၣ် ဒီးအတၢ်န့ၣ်ဒု အိၣ်ဝဲဒၣ်ဒီးတယံာ်တမီၢ်ဒီးယဘၣ်နီၤ. တယံာ်တမီၢ်တဘျီဒုဒီး မ့မ့ၢ်လၢ ဒ်သိး ပှၤဟဲမၤတၢ်လၢအဟံၣ်ပူၤတဂၤန့ၣ်, ပှၤဟဲမၤဝဲဒၣ်လၢဟံၣ်ကရၢၢ်ပူၤန့ၣ်တဂၤန့ၣ်သုနီၤ. ဟဲမၤတၢ်တဂၤန့ၣ်တခီဒုဒီး အဝဲဒုတမ့ၢ်အညါ ပှၢ်ထဲန့ၣ်ယဘၣ်, အဝဲတဖးသိးဝဲဒၣ်လီၤအမါန့ၣ်သု. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဟဲမၤဝဲဒၣ်ဖဲသၢထံတဂၤန့ၣ် ဟံၣ်ယံာ်ထီၣ်ယံာ်ထီၣ်လီၤဒုဒီး ကထီၣ်ဘးညီဝဲဒၣ်လၢတနံၣ်န့ၣ်နီၤ. တုၤမ့ၢ်တနံၣ်လီၤဒုဒီး ဖဲလီၤဒုဒီး အဝဲကွၢ်ဝဲဒၣ်ပှၤမါဂ့ၤယံနီၤ. ဒီးတကးတၢ်ပှၤမါတဂၤဒိၣ်တၢ်ဂ့ၤနီၢ်ကီၢ်ကၢ်လဲၣ်နီၤ. လၢပှၤမါသနာ်က့တခီဒုဒီး အဝဲဒု ကွၢ်ဝဲဒၣ်တၢ်ပိာ်ခွါတဂၤန့ၣ်ဂ့ၤက့ၤ, ဒ်သိးကွၢ်ဂ့ၤလီၤဒီး သူၣ်တအိၣ်သးတအိၣ်ဘၣ်, မ့မ့ၢ်တၢ်ပိာ်ခွါတဂၤန့ၣ် အတၢ်မ့ၢ်ပှၤဖှီၣ်ဖိအဃိန့ၣ်ဒုဒီး အဝဲဒု ဟ့ၣ်ဒုးဝဲဒၣ်တၢ်ပိာ်မုၣ်န့ၣ်ဒု တၢ်ခွဲးတၢ်ယာ်နီၤ, ဟးဖဲလဲၣ်လဲၤဖဲလဲၣ်န့ၣ်ဒု အဝဲဟ့ၣ်ဒုးဝဲတၢ်ခွဲးတၢ်ယာ်လီၤ. သနာ်က့တခီဒု မ့မ့ၢ်လၢတၢ်ပိာ်မုၣ်တဂၤန့ၣ် အဝၤတခီဒု အဝဲဒုတဟ့ၣ်ဒုးဝဲတၢ်ခွဲးတၢ်ယာ်လၢအဟးလၢဟံၣ်ချၢဟံၣ်ခီၣ်ထံးဘၣ်နီၤ. ဒီးတၢ်န့ၣ်ဒု ယံာ်ထီၣ်ယံာ်ထီၣ်လီၤဒီး အဝဲသ့ၣ်ခံဂၤန့ၣ်ဒုဒီး အဝဲပာ်အဲၣ်တၢ်အဲၣ်တီန့ၣ် ပာ်အဲၣ်တီလီၤဒီး မ့မ့ၢ်လၢအဝၤတခီဒု တကျၢၤတကျါန့ၣ်ယဘၣ်နီၤ, အဝၤန့ၣ်ဒု လဲၤတၢ်မၤဟဲက့ၤလီၤ. လဲၤတၢ်မၤဒီးဟဲက့ၤ ဆၢကတီၢ်မ့ၢ်ဘၣ်လၢဘၣ်ဟးလီၤတမူတကိးဒီး တၢ်န့ၣ်ဟးလီၤတမူတကိးနီၤ. မ့မ့ၢ်လၢအမါတခီဒု တကွဲးထီၣ်ဝဲဒၣ်လၢတၢ်ချၢနီတဘျီဘျီဘၣ်, တဒုထံၣ်ဝဲဒၣ်တမူတကိးနီတဂၤဂၤယဘၣ်နီၤ. တုၤမ့ၢ်တဒုထံၣ်ဝဲဒၣ်တမူတကိးနီတဂၤဂၤဘၣ်လီၤဒီး ပှၤတၢ်န့ၣ်ဒု ယံာ်ယံာ်ယံာ်ဒ်သိးအမါန့ၣ်ဒု အတၢ်အိၣ်သးန့ၣ် ဆီတလဲယံာ်လံမ့ၢ်နီၤ. အတၢ်အိၣ်သးန့ၣ်ဆီတလဲလံ ဒီးတကးဒံးဘၣ်န့ၣ်ဒု တုၤမ့ၢ်လၢအဟံၣ်ခိၣ်ဒ်သိး ပှၤမၤတၢ်လၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်သုနီၤ, ဒီးဟံၣ်ကရၢၢ်သ့ၣ်တဖၣ်န့ၣ် တထံၣ်ဆၢကတီၢ်န့ၣ်ဒုဒီး အမါန့ၣ်ဒု လဲၤတဲဒၣ်လီၤတၢ်ပိာ်ခွါလၢအပျဲၢ်တဂၤန့ၣ်ထီဘိလီၤ. တၢ်ပာ်အဲၣ်တီဒုဒီး ဒီးယံာ်ယံာ်လီၤဒုဒီး မ့မ့ၢ်လၢအမါတခီဒု အဝဲတဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢ တဲဝဲ, အံၤဒုဒီး ဟံၣ်တဖျၢၣ်ဒု သးအိၣ်တမုာ်လၢၤဘၣ်နီၤ, သးအဲၣ်ဒိးလဲၤအိၣ်လၢဟံၣ်လၢအသီတဖျၢၣ်ဒီး ဒီးဟံၣ်လၢအသီတဖျၢၣ်န့ၣ်ဒု အခီၣ်ထံးန့ၣ်ဒုဒီး သးကသူၣ်ဝဲဒၣ်ဖီန့ၣ်သု. ဒီးဖဲလီၤဒု အဝၤန့ၣ်မၤလၢပှဲၤယံလီၤနီၤ, တၢ်ဝၤဒီး ဘၣ်ဃးလၢတၢ်ဖးန့ၣ်အီၤဒီး အဝဲမၤလၢပှဲၤလၢကၠီနီၤ, ထဲတမံၤလၢအဝဲတပျၢ်ဟးထီၣ်အမါဘၣ်တၢ်ချၢတခါလီၤဒၣ်န့ၣ်, မ့မ့ၢ်လၢအမါတၢ်လိၣ်ဘၣ်န့ၣ် အဝဲမၤဝဲလၢပှဲၤခဲလၢာ်ခဲဆ့လီၤ. ဒီးတုၤမ့ၢ်လၢအဝဲဒု မၤဝဲလၢပှဲၤခဲလၢာ်ခဲဆ့တဘျီဒီး အတၢ်န့ၣ်ဒု တုၤဒၣ်လဲာ်လၢအမါန့ၣ် လိၣ်ဘၣ်ဝဲဒၣ်ဟံၣ်န့ၣ်သုနီၤ, လိၣ်ဘၣ်ဝဲဒၣ်ဟံၣ်လၢအသီန့ၣ်ဒု ဖဲကရၢၢ်ပူၤန့ၣ်လီၤ. အဝၤမ့ၢ်ပှၤတ့ထီၣ်န့ၢ်ဝဲအီၤန့ၣ် မ့ၢ်ဝဲဒၣ်ပှၤတ့ထီၣ်လီၤဒုဒီး ဖဲလီၤဒု ပှၤတ့ထီၣ်ဝဲဒၣ်ကကနးနးနီၤ, ပှၤတ့ထီၣ်ဝဲဒၣ်ကကနးနးလီၤဒုဒီး တၢ်န့ၣ်ဒု တုၤမ့ၢ်လၢအဝၤတအိၣ်ဆၢကတီၢ်လီၤဒုဒီး ဟံၣ်အီၤဒီး ဟံၣ်ဒီးပှၤသူၣ်ထီၣ်ဝဲဒၣ်အသီတဖျၢၣ်န့ၣ်သုနီၤ. ဝံၤလၢအဃိန့ၣ်ဒု အမါန့ၣ်ထီဘိန့ၣ်ဒု အဝဲလဲၤဟးဖဲတၢ်လိၣ်န့ၣ်ယလီၤ, လဲၤအိၣ်ဝဲဖဲန့ၣ်ယလီၤ. ဒီးအဝၤမ့ၢ်လဲၤတၢ်ချၢဆၢကတီၢ်လီၤဒုဒီး အဝဲလဲၤတဲအီၤသးတၢ်လီၤတၢ်ပိာ်ခွါတဂၤန့ၣ်နၤဧၢ, အဝဲလဲၤတဲအီၤသးတၢ်လီၤတၢ်ပိာ်ခွါတဂၤန့ၣ် ခီဒုဒီး အတၢ်န့ၣ်ယံာ်ထီၣ်ယံာ်ထီၣ်တဘျီဒီး ပှၤ ဖဲပှၤမၤတၢ်ဟံၣ်ပူၤသ့ၣ်တဖၣ်န့ၣ်ဒု သ့ၣ်ညါထီၣ်စဲးဖိစဲးဖိလံတဘျီဒီး တုၤမ့ၢ်လၢသ့ၣ်ညါထီၣ်စဲးဖိစဲးဖိတဘျီဃီလီၤဒီး ဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒု မ့မ့ၢ်လၢအဝၤသနာ်က့တခီဒီး အဖံတဂၤန့ၣ်ဒု တၢ်သ့ၣ်ညါဝဲကဲ တဘျီအဖံတဂၤန့ၣ် အဝဲတၢ်ကိးခိၣ်သူၣ်ဝဲဒၣ်အလံၤတဂၤန့ၣ် သၢထံတဂၤန့ၣ် ကိးလီၤဒီး အဝဲတဲဒၣ် လံၤဖိ ဟဲလၢဖံအိၣ်တထံၣ်ဒီး ဖံကတဲနၤတၢ်တမံၤ. တဘျီဒီး ဖဲလီၤဒီး အဝဲအလံၤဖိတဂၤန့ၣ်လဲၤဝဲဒၣ်န့ၣ် လဲၤလီၤဒုဒီး အဝဲဒုကိးဃီၤဝဲဒၣ်လၢတၢ်ကပၤလီၤဒီး အဝဲတဲဝဲဒၣ်န့ၣ် တၢ်လၢနမါန့ၣ်ဒုဒီး တယိတတီလၢနဖၢခိၣ်ဘၣ်. ခဲဒုဒီး နမါန့ၣ်ဒုဒီး မၤဝဲဒၣ်လီၤနပျဲၢ်ဖိတဂၤနီၤ. အဃိန့ၣ်ဒုဒီး ပှၤလဲၤထံၣ်အီၤဖဲဟံၣ်သီတဖျၢၣ်န့ၣ်ထီဘိလီၤ. ဒီးမ့ၢ်နဆိကမိၣ်နကမၤဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဝၤန့ၣ် ခီဖျိတၢ်နာ်အီၤတအိၣ်ဒိၣ်ဒိၣ်ယံၤဘၣ်နီၤ, တၢ်တထံၣ်ဝဲလၢအမဲာ်ချံဒီး တထံၣ်ဝဲလၢအမဲာ်ချံဘၣ်အဃိန့ၣ် တၢ်နာ်အီၤတအိၣ်ဝဲထဲန့ၣ်ကဲဆိယံၤဘၣ်နီၤ. ယံာ်ယံာ်ထီၣ်ယံာ်ယံာ်ထီၣ်လီၤဒီး ပှၤအတၢ်န့ၣ်ဒုဒီး အဝဲဒုဒ်သိး ပှၤတဲအီၤလီၤဒီး အဝဲဆီကွၢ်ဝဲယၤသၢလၢအကျီန့ၣ်, ဆီကွၢ်လံအီၤမါလၢအဝဲလဲၤတၢ်နီၤ. သနာ်က့တခီဒီး အနီၢ်ကီၢ်န့ၣ် အဝဲတလဲၤတၢ်ဘၣ်, အဝဲခိးဆီကွၢ်ဝဲဒၣ်အမါလီၤ. ဒီးအမါတခီဒီး အဝဲဒုဖဲန့ၣ်ဆၢကတီၢ်ဒီး ဒ်သိးအဝဲသးပ့ၤနီၣ်သးယၤသၢ, အဝၤတဲအီၤလၢလဲၤတၢ်တၢ်ထီဘိထီဘိဒီး အဝၤမ့ၢ်တဲလဲၤတၢ်ဒီး အဝၤန့ၣ်လဲၤတၢ်ဖးထီထဲက့ၤယံၤဘၣ်မးနီၤ. ဒီးတဘျီဒီး အဝၤန့ၣ်ဒု တလဲၤတၢ်ဖးထီဘၣ်, လဲၤဝဲတကုာ်တကျီဒီး အဝဲဟဲက့ၤဝဲဒၣ်, ဟဲက့ၤန့ၣ် ဆီကွၢ်ဝဲဒၣ်အမါနီၤ, မုၢ်ဘၣ်လီၤသ့ၣ်မနုၤန့ၣ်. ဒီးမ့မ့ၢ်လၢမုၢ်ဘၣ်မုၢ်ခံးန့ၣ်ဒုဒီး အဝဲလံဝဲဒၣ်အမါလၢအဝဲကလဲၤဟးဝဲဒၣ်လၢသကိး ကလဲၤအီၣ်ဝဲဒၣ်ဒ်သိးသ့ၣ်ဖိမ့ၤဖိန့ၣ်သုနီၤ, ကလဲၤပျီၢ်စုဝဲဒၣ်န့ၣ်. သနာ်က့တခီဒီး မ့မ့ၢ်လၢအမါတခီဆိကမိၣ်အၢ တၢ်လၢညါဒီး အဝၤဒုလဲၤဟဲက့ၤလၢဖးဖီမုၢ်တကွၢ်မုၢ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်အဝၤလဲၤဒီးဒုဒီး အဝဲလဲၤတွဲလီၤဝဲသးလီၤ တၢ်ပိာ်ခွါတဂၤန့ၣ်ယလီၤ. အဝဲညါက့ၤန့ၣ် လဲၤတွဲလီၤသးလီၤပျဲၢ်ခွါတဂၤန့ၣ်နီၤ, လဲၤဝဲဒၣ်လၢဟံၣ်အသီဖျၢၣ်န့ၣ်. ဒီးမ့မ့ၢ်လၢအဝၤတခီဒီး အဝဲအဝၤန့ၣ် လဲၤဟဲက့ၤဖးဖီမုၢ်ဖဲလၢဖးဖီမုၢ်န့ၣ် အဝဲဒုယိတီလၢအမါဖၢခိၣ်ယလီၤနၤဧၢ. တၢ်တဘျီန့ၣ်ဒု ဖဲလီၤဒုဒီး အဝဲဒုတၢ်ခိးဆီကွၢ်အမါဒီး ခိးဆီကွၢ်အမါတဘျီဒုဒီး ဖဲလီၤအဝဲလဲၤဃီၤဝဲဒၣ်ဖဲဟံၣ်အသီယလီၤနၤ. လဲၤဃီၤဝဲဒၣ်လၢဟံၣ်အသီလီၤဒု လဲၤကၠီဝဲဒၣ်ဒီဖးထီတဘ့ၣ်လီၤ. အဝဲသးပှၢ်တၢ်တကဲအီၤယဒုဒီး တၢ်ဝဲနၢ်ဟူဝဲတၢ်ကစီၣ်န့ၣ်ဒု ကိၣ်လိာ်တကဲလီၤဒုဒီးလၢန့ၣ်. တဘျီဒုဒီး ဖဲလီၤဒုဒီး အဝဲလဲၤဃီၤဝဲဒၣ်လၢပှၤတသ့ၣ်ညါဘၣ်န့ၣ်, လဲၤဃီၤလဲၤဃီၤလီၤဒုးဒီး တဘျီန့ၣ်ဒုးဒီး တုၤမ့ၢ်လၢလဲၤလၢဟံၣ်သီလီၤဒုး အဝဲနၢ်ဟူဝဲဒၣ်အမါဒီးတၢ်ပိာ်ခွါန့ၣ် အပျဲၢ်ခွါတဂၤန့ၣ် တဲဒၣ်သီၣ်နီၢ်ကီၢ်ကၢ်လီၤမးနီၤ. တုၤမ့ၢ်တဲဒၣ်သီၣ်နီၢ်ကီၢ်ကၢ်တဘျီဒီး ဖဲလီၤဒုးဒီး အဝဲသူၣ်ဒိၣ်သးဖျိးလီၤဒုးဒီး အဝဲမၤသံကမၣ်ဘၣ်ဝဲဒၣ်အမါဒီးတၢ်အပျဲၢ်ခွါတဂၤန့ၣ်နီၤ. မၤသံဝဲဒၣ်အမါလီၤဒုးဒီး ဖဲလီၤဒုးဒီး သးပှၢ်လီၤဒုး ဖဲန့ၣ်ဆၢကတီၢ်န့ၣ်ဒုးဒီး ဟံၣ်အီၤဒုးဟံၣ်ကရၢလဲၣ်ယဲ အိၣ်ဝဲဒၣ်တၢ်အီၣ်လုၢ်ထံကမါတဖျၢၣ်ယဲနီၤ. တဘျီဒီး အဝဲလဲၤကၢလီၤဝဲဒၣ်ဖဲကမါပူၤယဲလီၤနီၤ. လဲၤကၢလီၤဝဲဒၣ်လၢကမါပူၤလီၤဒုး ဖဲလီၤဒုးဒီး တၢ်န့ၣ်ဒုးတုၤမ့ၢ်လၢခံလီၤဒုး အဝဲအိၣ်ဝဲဒၣ်လီၤအဖံတဂၤန့ၣ်သုနီၤ. အဖံတဂၤန့ၣ် တၢ်တၢ်ကွၢ်နီၢ်ဆံးဆံးခါအဃိန့ၣ်ဒုး အတၢ်နၢ်ပၢၢ်ခဲလၢာ်လီၤ. အဝဲတဲဒၣ်အဖံတဂၤန့ၣ် ဒီးဖုသးပှၢ် ဖုသးပှၢ်တမ့ၢ်ထဲယဲဘၣ် အလိၤလၢဖါတံၢ်ပတီၢ်လီၤနီၤ. အဝဲညါဘီန့ၣ်ဖံတဂၤန့ၣ်ကဲ တဘျီဒုးအဝဲတဲဝဲဒၣ်န့ၣ်နီၤ တဲဒၣ်မၤစၢၤသးတက့ၢ်တဲဝဲ ခဲဒုးဒီး သးမၤသံဘၣ်သးမါလံမးနီၤ. အဃိန့ၣ်ဒုးဒီး သုကလဲၤမၤဘံးမၤဘၢက့ၤဖဲကရၢၢ်ပူၤတီတီတီလီၤ. ခဲအံၤဆၢကတီၢ်ဒုးဒီး သးအၢၣ်လီၤလၢတၢ်အီၣ်လုၢ်ထံလီၢ်လံနီၤ. ဒီးဖဲလီၤဒုးဒီး မ့မ့ၢ်လၢ ဒ်သိးပှၤဟံၣ်ပူၤသ့ၣ်တဖၣ်န့ၣ်သုနီၤ ပှၤမၤတၢ်လၢဟံၣ်ပူၤသ့ၣ် ဒ်သိးဖံသးပှၢ်ဖါတံၢ်တဂၤန့ၣ်တခီဒုးဒီး အဝဲဒုး တၢ်အဝဲသးပှၢ်လၢကတၢၢ်ဒီး အဝဲတတဲပျးန့ၢ်ဒၣ်ပှၤကူပှၤကညီနီတဂၤဂၤဘၣ်. ဒီးဖဲလီၤဒုးဒီး အဝဲခံဂၤန့ၣ်ဒုးဒီး တုၤမ့ၢ်လၢမုၢ်ဟါတၢ်ခံလီၤဒုးဒီး အဝဲသၢဂၤန့ၣ်သုနီၤ လီၤသၢထံကစၢ်န့ၣ် ဒီးအဝဲလဲၤခူၣ်လီၤဘါဘၢက့ၤဝဲဖဲအကရၢၢ်ပူၤန့ၣ်က့လီၤနၤဧၢ. လဲၤခူၣ်လီၤဘါဘၢဝဲဖဲအကရၢၢ်ပူၤ ဘူးဝဲဖဲအဟံၣ်တဖျၢၣ်န့ၣ် အဟံၣ်သီတဖျၢၣ်န့ၣ် အခီၣ်ထံးလီၤနၤ. ဒီးတုၤမ့ၢ်လၢအဝဲခူၣ်လီၤဘါဘၢလီၤဒုး ဖဲလီၤဒုးဒီး အတၢ်န့ၣ်ဒုးအိၣ်ယံာ်ထီၣ်ယံာ်ထီၣ်လီၤဒုးဒီး အတၢ်န့ၣ်လီၤမၢ်ဝဲက့လီၤနီၤ. သနာ်က့တခီဒုးဒီး ပှၤတဲဝဲဒၣ်န့ၣ် ပှၤဟံၣ်ခိၣ်ဟံၣ်ဃၢၤန့ၣ် ပှၤတဲဝဲန့ၣ်နီၤ ပှၤတဲဒီးသၢထံမါတဂၤတထံၣ်ထွဲအတၢ်လၢခီၣ်ထံးနကိးကဒါဒုး ပှၤတထံၣ်အဟးထီၣ်ဟးလီၤနီတဘျီဘျီယဘၣ်နီၤ. တုၤဒၣ်လဲာ်လၢအဝၤန့ၣ်ဒုးမၤသံအီၤလီၤဒုးဒီး ပှၤမၤဘံးမၤဘၢအီၤလီၤဒုးဒီး ပှၤတသ့ၣ်ညါဝဲဒၣ်လၢ သၢထံအမါန့ၣ် အိၣ်ဝးသံယါန့ၣ်ဒုး ပှၤတကျၢၤနီတဂၤဂၤဘၣ်. ဒီးဖဲအပျဲၢ်န့ၣ်မးန့ၣ်ဒုးဒီး အတၢ်န့ၣ် တသ့ၣ်ညါနီတဂၤဂၤဘၣ်နီၤ. ဒီးသနာ်က့မ့မ့ၢ်လၢအပျဲၢ်လၢ ဒ်သိးအတၢ်လဲၤမၤတၢ်လီၤတဂၤန့ၣ် အသံတဂၤန့ၣ်တခီဒုးဒီး ပှၤဟးဃုပှၤဆိကမိၣ်လၢအဝဲဒုး ထွဲးထီၣ်လၢမုၢ်နၤတၢ်ခံဒၣ်သု ဒီးတကးဒံးဘၣ်န့ၣ်ဒုးဒီး ပှၤဆိကမိၣ်လၢအဝဲဒုးတမၤတၢ်ဝဲဖဲဟံၣ်တဖျၢၣ်အပူၤဘၣ်. ဒီးပှၤတဟးဃုအီၤယဘၣ်နီၤ. ဒီးတုၤမ့ၢ်ပှၤတဟးဃုအီၤဘၣ်လီၤဒုးဒီး မ့မ့ၢ်တၢ်ပိာ်မုၣ်တဂၤန့ၣ် ဒ်သိးသၢထံအမါတခီဒုး တၢ်တဲအပိၢ်န့ၣ်ဒုး ဘၣ်ဒီးဘူးတံၢ်ဆွေမျိုးတအိၣ်ယဘၣ်. ပှၤတဟဲဃုအီၤယဘၣ်. ဒီးပှၤတဟဲဟးလၢအအိၣ်ယဘၣ်. အဝဲအိၣ်ဝဲဒၣ်လီၤအဝၤန့ၣ်ဆံးဆံးလီၤမးနီၤ. ဒီးတုၤမ့ၢ်လၢအဝၤန့ၣ်ဒုး အမၤသံဝဲဒၣ်အမါလီၤဒုး ဒ်သိးအဝဲပျုၢ်တီၢ်က့ၤက့ၤန့ၣ် အဝဲသီၣ်တမုာ်သဲတမုာ်လၢၤဘၣ်. မ့ၢ်သီၣ်ထီၣ်မ့ၢ်သဲထီၣ်န့ၣ်ဘျီဒုးဒီး အဝဲတဲထီၣ်ဒၣ်ယၤန့ၣ် အဝဲတဲဝဲဒၣ်အမါန့ၣ် တဲဒၣ် မုၢ်ဘှၢ်ဧၢ တဲ ယအဲၣ်နၤနီၤ ယအဲၣ်နၤဒိၣ်ကတၢၢ်လီၤ. ယအဲၣ်နၤတုၤဒၣ်လဲာ်န့ၣ်ဒုးဒီး ယခူၣ်လီၤနၤဒီးယသးသမူန့ၣ် ဒ်သိးယခူၣ်လီၤသံဂၤလံမးနီၤ. အဝဲအဲၣ်ဝဲဒၣ်အမါဒုးဖးအဲၣ်ညါနၤ. ဘၣ်မနုၤဖးအဲၣ်အမါလဲၣ်န့ၣ်ဒုးဒီး တုၤဒၣ်လဲာ်န့ၣ်ဒုး ဒ်သိးအဝဲန့ၣ် အိၣ်က့ၤဝဲလၢအနီၢ်ခိလီၤမးနီၤ. အနီၢ်သးန့ၣ်လီၤဃးလၢအဝဲခူၣ်လီၤဘၢက့ၤဝဲဒၣ်လၢဟီၣ်ခိၣ်ဖီလာ်က့လံ. ဒီးဖဲလီၤဒုးဒီးအဝဲဒုး မ့မ့ၢ်လၢဖံသးပှၢ်လီၤဖါတံၢ်တကျါန့ၣ်ခီဒီး အတၢ်ဒ်သိးတဲမုာ်သးလီၤ အတၢ်တဲအၢ ဖံလံ မၤတလိၣ်ဘၣ် တလိၣ်သးဆံးဘၣ်နီၤ. သနာ်က့ဒုးဒီး နမါန့ၣ်အိၣ်လီၤနၤနီၤ. နမါန့ၣ်အိၣ်လၢနကပၤလီၤ. တလိၣ်သူၣ်ကိၢ်သးဂီၤဘၣ်နီၤ တလိၣ်သူၣ်ဆံးသးဆံးဘၣ်. သနာ်က့တခီဒီး အဝဲဒုးစးထီၣ်လၢအဝဲမၤသံမၤဘၣ်အမါလီၤဒုး အဝဲသီၣ်တမုာ်သဲတမုာ်တဲတၢ်တမုာ်လီၤဘၣ်နီၤ. အိၣ်ဒံးကျီကျါလီၤ. ဒီးအိၣ်ဒံးဒီးကျီကျါသနာ်က့တခီဒီး မ့မ့ၢ်လၢအတၢ်ဖံးတၢ်မၤအိၣ်လီၤဒုးဒီး အဝဲလဲၤမၤဝဲဒၣ်န့ၣ် အတၢ်မၤအိၣ်ဒီးလဲၤမၤဝဲနီၤ. အတၢ်ဖံးအိၣ်ဒီးလဲၤမၤလဲၤဖံးလဲၤမၤန့ၣ်သု လၢအတၢ်ဖံးလီၢ်မၤလီၢ်န့ၣ် လဲၤမၤထီဘိလီၤ. ဒီးအဝဲဒုး ခုဖံးခုမၤကၠီကဒီးလီၤမးနီၤ. သနာ်က့တခီဒီးလၢအခိၣ်နူာ်ကိးန့ၣ်ဒုး အဝဲထုးထီၣ်က့ၤအမါဒုးတန့ၢ်ဒံးဘၣ်. နီၣ်ဘၣ်ဝဲဒၣ်အမါထီဘိနီၤ. တကးဒံးဘၣ်န့ၣ်ဒုး အမါသံဒၣ်လဲာ်န့ၣ်ဒုးဒီး အဝဲဒုး တီဝဲဒၣ်လီၤအမါလီၤ. တအဲၣ်ပှၤပိာ်မုၣ်နီတဂၤဂၤဘၣ် တၢ်အမါဒိၣ်တၢ်ဂ့ၤကၠီကဒီးယံၤဒီး အဝဲဒုး ကတၢၢ်နုာ်ဝဲဒၣ်လၢအမါလီၢ်န့ၣ်ဒုးဒီး အဝဲတၢၢ်နုာ်ဝဲပှၤကညီသးတတိၤနီတဂၤဂၤဘၣ်. ဒီးအဲၣ်ဝဲဒၣ်အမါလီၤ. အမါသံသနာ်က့န့ၣ်ဒုးအဲၣ်အမါလီၤ. ဒီးအဝဲအိၣ်ဂ့ၤထဲတဂၤလီၤနီၤ. အိၣ်ဂ့ၤထဲတဂၤလီၤဒုးဒီး အတၢ်န့ၣ်အိၣ်ဝဲဒၣ်နံၣ်လါအါယံာ် လါယံာ်လီၤန့ၣ်က့လီၤနီၤ. နံၣ်လါအါယံာ်လီၤဒုး ဖဲလီၤဒုးဒီး မ့မ့ၢ်လၢ ဒ်သိး သၢထံတဂၤန့ၣ်ဒုးဒီး အဝဲဒုးတၢ်တဘျီန့ၣ်ဒုး အဝဲဒုးထီဘိန့ၣ်ဒီး အဝဲမံမီၢ်ဝဲဒၣ်အမါန့ၣ် မံမီၢ်ဝဲဒၣ်အမါန့ၣ် အမါဟဲက့ၤအိၣ်လၢအကပၤလီၤနီၤ. ထံၣ်ဝဲဒၣ်အမါန့ၣ်ထီဘိလီၤ. တကးဒံးဘၣ်န့ၣ်ဒုဒီး လၢပှ့ၤန့ၢ်ဝဲဒၣ်အမါတၢ်နၢမူထံဒၣ်လဲာ်န့ၣ်ဒုဒီး အဝဲဒု ဒ်သိး အမါန့ၣ်ဒု အဝဲသူတၢ်နၢမူထံမုာ်ယါသၢ ဒီးဖဲန့ၣ်လီၤဒုဒီး မ့မ့ၢ်လၢသၢထံန့ၣ်ဒု အဝဲမ့ၢ်မံထဲတဘျီတခီၣ်န့ၣ်ဒုဒီး ဒ်သိးအဝဲအီသံးအမူးဟဲက့ၤမံသ့ၣ်မနုၤန့ၣ်ဒု အဝဲမံမံလီၤဒု ဒ်သိးလၢအတၢ်မံမီၢ်အိၣ်န့ၣ်ဒု အဝဲထံၣ်အမါတကးဘၣ်နီၤ. ဒ်သိးအဝဲမံလီၤဒု အကသါလီၤဒုဒီး အဝဲနၢဘၣ်ဝဲဒၣ် တၢ်နၢမူထံလၢပှၤဖှူပှၤလိၤန့ၣ်သုနီၤ. အဝဲနၢဘၣ်လီၤဒု တဘျီဒု အဝဲဂ့ၤထၢၣ်ကိးတမှံကိးကၠီၤကျိးဝဲဒၣ်အမါန့ၣ်နီၤ. ပှၤဖဲလီၤဒုဒီး တၢ်န့ၣ်ဒု ယံာ်ထီၣ်ယံာ်ထီၣ်လီၤဒု ပှၤကွၢ်ဒု ယံာ်လီၤလီၤဃာ်လၢပှၤသုတယၢဘၣ်ဒီး ပှၤပျုၢ်အီၤဒီး တဘျီဒုဒီး ပှၤအါဒံအါဂၤန့ၣ်ဒု ပှၤတဲဝဲန့ၣ် အသမူသကိးဒၣ်လဲာ်န့ၣ်ဒုဒီး အတၢ်တဲအီၤန့ၣ်သုနီၤ. တၢ်တဲအီၤမ့ၢ် နမါပာ်တ့ၢ်နၤဟီဧါ, နသူဘၣ်ဖှီၣ်နသးဘၣ်ဖှီၣ်န့ၣ် သနာ်က့နမူသကိးလၢ ဖံးတၢ်မၤတၢ်ဒ်သိးသိးလီၤအီၤသ့ၣ်တဖၣ်န့ၣ် တသ့ၣ်ညါဝဲဒၣ်လၢ အမါသံဘၣ်နီၤ. တၢ်အမါအိၣ်မး ပှၤတသ့ၣ်ညါဘၣ် အဝဲခီဖျိအဝဲတကွဲဒၣ်အမါနီတဘျီဘျီဘၣ်န့ၣ်သုနီၤ. တလဲၤကွဲဟးဝဲဒၣ်လၢ ဒ်သိးအသမူသကိးကျါနီတဘျီဘျီအဃိန့ၣ်ဒီး ပှၤတယာ်တဘၣ်ယဘၣ်. သနာ်က့တုၤမ့ၢ်လၢပှၤထံၣ်ဒ်သိး အဝဲမၤသးပှဲၤပှဲၤတပှဲၤပှဲၤလီၤဒီး ပှၤတဲဝဲအီၤန့ၣ် ပှၤတဲအီၤဒီး ကလဲၣ် သၢထံ တဘျီညါအံၤ နတအဲၣ်နီတမံၤအါလဲၣ်. လၢညါခါနကကနးနးဒီး နဟဲဒီးနပိာ်တၢ်နတဲတၢ်ဒီး ဂ့ၤဂ့ၤဝါဝါဒီးခါခါဒီး တနၢ်ဟူနပိာ်တၢ်နတဲတၢ် နဟဲတုၤတၢ်မၤလီၢ်ဒီးနအိၣ်ကၠိကိငိ ပှၤဖဲလီၤဒီး ပှၤတဲသနာ်က့တတဲဆၢဘၣ် အိၣ်ကၢ်ဒ့ကျိၤကျါနီၤ. ဒီးမ့ၢ်က့ၤဝဲဒၣ်လၢဟံၣ်ဒီး အဝဲထံၣ်တမှံၤဝဲဒၣ်ဒီးအမါန့ၣ်နီၤ. သနာ်က့အပူၤကွံာ်ဒီး တၢ်တနံၣ်တနံၣ်ဘျဲၣ် ဖးယံာ်ယံာ်လံနီၤ. သနာ်က့န့ၣ်ဒုး အဝဲသးပ့ၤနီၣ်အမါဝဲဒၣ်တန့ၢ်ဘၣ်. သးပ့ၤနီၣ်အမါတန့ၢ်ဘၣ်ခီဖျိလၢအဝဲအဲၣ်ဝဲဒၣ်အမါန့ၣ်နီၤ. တၢ်တဘျီန့ၣ်လီၤဒုးဒီး အဝဲဒုးလဲၤဟးဝဲဒၣ်လၢဝ့ၢ်အဂၤတဝ့ၢ်န့ၣ် တၢ်အဝဲအီၤဒီးမ့ၢ်ပှၤလၢအမၤတၢ် company ဖးဒိၣ်ဝဲ လဲၤဟးဝဲဒၣ်လၢဝ့ၢ်အဂၤတဝ့ၢ်တဘျီဒုး ဖဲလီၤဒုးဒီးတၢ်န့ၣ်ဒုး ဖဲအဝဲလဲၤဟးဝဲဒၣ်ဝ့ၢ်ဆၢကတီၢ်န့ၣ်သုနီၤ အဝဲဟဲက့ၤဝဲဒၣ်လၢ ဒ်သိးလၢကျဲန့ၣ် ဟဲက့ၤလၢကျဲလီၤဒုးဒီး တၢ်တဟါန့ၣ်ဒီးမူခိၣ်စူၤဒီးဃဲၤဒီးယလီၤနီၤ. မူခိၣ်စူၤတဘျီဒုးဒီး ဖဲလီၤဒုး အဝဲဟဲက့ၤဝဲဒၣ်လၢကျဲမုၢ်ခိၣ်လီၤဒုး အဝဲထံၣ်ဝဲဒၣ်လၢ ကါဟးဂီၤတခိၣ်န့ၣ်သုနီၤ. သနာ်က့တခီဒီး ပှၤကြီတ့ၢ်ဝဲဒၣ်အကါခိၣ်န့ၣ်အိၣ်တဂၤယံၤ ဖဲန့ၣ်လီၤဒုးဒီး အဝဲကွၢ်ကၠွဒုး ကဲဒၣ်ပှၤပိာ်မုၣ်ဘှၢ်သးပှၢ်တဂၤ တုၤမ့ၢ်လၢအဝဲဟဲက့ၤတလၢလီၤဒုးဒီး မ့မ့ၢ်လၢသၢထံပှၤဝီန့ၣ်အကါတဂၤန့ၣ်သုနီၤ အဝဲကွၢ်လီၤဒုး အဝဲတဲဒၣ်သၢထံန့ၣ် တဲဒၣ်သၢထံတဝဲ ပှၤလၢအကြီတ့ၢ်ကါတဂၤန့ၣ် တမ့ၢ်ပှၤမုၣ်ဘှၢ်သးပှၢ်ဘၣ်နီၤ မ့ၢ်ဒၣ်ဖိသၣ်ဒိၣ်ထီၣ်သီလီၤမးတဲ မ့ၢ်သ့ဒုးပမၤစၢၤအီၤယါနီၤ. တဘျီဒီးဖဲလီၤဒုး အဝဲတဲ တလိၣ်မၤစၢၤဘၣ် တဲပက့ၤဟီ ပှၤဖဲလီၤဒုးဒီး တုၤမ့ၢ်လၢ ပှၤဝီကါပျဲၢ်လၢဝီကါတဂၤန့ၣ် တခီဒီးအဝဲသးတမုာ်ဘၣ်နီၤ သးတမုာ်ဘၣ်သနာ်က့အဝဲဒၣ်န့ၣ် ဒ်သိးက့ၤဝဲဒၣ်န့ၣ်တကုာ်လံနီၤ က့ၤန့ၣ်တကုာ်လီၤဒုး မ့မ့ၢ်သၢထံကစၢ်တခီဒုးဒ်သိး အသူၣ်လိၣ်ထီၣ်သးလိၣ်ထီၣ် သူၣ်ဂ့ၤထီၣ်သးဂ့ၤထီၣ်ကဲးသၢ အဝဲတဲဝဲဒၣ်အပျဲၢ်န့ၣ် တဲဒၣ်ပျဲၢ် က့ၤက့ၤဝီလီၤကဒါက့ၤကါလီၢ်ခံန့ၣ်သုနီၤ က့ၤနီၢ်ဆိကဒါက့ၤကါလီၢ်ခံန့ၣ် ဒီးမ့ၢ်တၢ်ပိာ်မုၣ်တဂၤန့ၣ်အိၣ်ဒံးဧါ မ့ၢ်အိၣ်ဒံးတခီဒီး မ့ၢ်အကလဲၤဖဲလဲၣ်ကက့ၤဖဲလဲၣ်ဒီး နသံကွၢ်ကွၢ်ယၤ ဒီးဖဲန့ၣ်လီၤဒုးဒီး မ့မ့ၢ်လၢအဝဲပျဲၢ်တဂၤန့ၣ်တခီဒီး အဝဲနၢ်ဟူဝဲဒ်န့ၣ်လီၤဒုးဒီး အဝဲသးခုဝဲယလီၤ တၢ်အဝဲထံၣ်ဝဲဒၣ်ပိာ်မုၣ်ဖိန့ၣ်ဒုးဒီး အဝဲဒုးဆၢအိၣ်ဆၢထၢၣ်အိၣ်ဝဲလၢကျဲကပၤလီၤဒုး ဒ်သိးတၢ်ကီတၢ်ခဲဘၣ်အီၤတမံၤယမးနီၤ ဒီးတုၤမ့ၢ်လၢကါကစၢ်တဂၤန့ၣ်တခီဒီး အဝဲက့ၤလီၤဝဲဒၣ်လၢ က့ၤမီလီၤဝဲဒၣ်ကါလီၢ်ခံန့ၣ်သုနီၤ က့ၤဝဲဒၣ်တုၤဖဲပှၤအိၣ်ခိးကါလီၤဒုး အဝဲသံကွၢ်ဝဲဒၣ်န့ၣ် တဲဒၣ်ဖိဒိၣ်မုၣ်တဲဝဲ ဒီးနကလဲၤဖဲလဲၣ်နီၤ ယကလဲၤလၢဝ့ၢ်ပူၤဝဲဒၣ်တဲအီၤ ယမိၢ်ထီၣ်တၢ်ဆါဟံၣ်အဃိန့ၣ်ဒုးဒီး ယကလဲၤလၢဝ့ၢ်ပူၤ ခါခါဒုးဒီး ယကါဟးဂီၤမးနီၤ ပှၤပျံၤန့ၢ်ယၤဒီးတဝံၤတယံာ်ဘၣ် ဒီးဖဲလီၤဒုးဒီး မ့မ့ၢ်လၢသၢထံတခီဒီးကွၢ် တၢ်တဂၤဒီးဖိသၣ်ဖိလီၤမးနီၤ ဒီးဖဲလီၤဒုးအဝဲတဲဒၣ်န့ၣ် တဲဝဲဒၣ်ဒီးမုၢ်ဟါတၢ်ခံးဒီးတဲဝဲ နပိာ်မုၣ်နပိာ်မၢၤတဲဝဲ နဘၣ်ဟးမးလၢမုၢ်ဟါတၢ်ခံး နဘၣ်မနုၤလဲၣ် ဝံၤအဝဲတဲအီၤတၢ်ကတလၢ် တၢ်ဖုဘှီန့ၣ် သၢထံဖုဘှီန့ၣ် ဒီးဖဲလီၤဒုးမ့မ့ၢ်လၢတၢ်ပိာ်မုၣ်ဖိခိးကါတဂၤခီဒီး အဝဲတဲဝဲဒၣ်န့ၣ်နီၤ တဲဝဲဒၣ်ဖါတံၢ်ဧၢ တဲဝဲ ဝံသးစူၤနီၤ ဒီးခီဖျိလၢဒ်သိးသးမိၢ်န့ၣ်ဒုး ထီၣ်တၢ်ဆါဟံၣ်န့ၣ် နးကျံၤကျံၤအဃိန့ၣ်ဒုး သးဝဲဒၣ်ဒုးသးမၤတၢ်လီၤ သးမုၢ်ဂၤအဃိန့ၣ်ဒုး သးကလဲၤအိၣ်ခိးဒီး သးလဲၤအိၣ်ခိးတချုးတသ့ယံာ်ဘၣ် သနာ်က့တခီဒုးဒီး ပှၤဟဲက့ၤတဲသးလၢသးမိၢ်န့ၣ် နးဒိၣ်လံနီၤ အဃိန့ၣ် သးဟံးဆိန့ၢ်ပှၤကါဒီးသးဟဲလီၤတဲဝဲ ဒီးဖဲန့ၣ်လီၤဒုးဒီး မ့မ့ၢ်သၢထံဖုဘှီတခီဒီး တတဲဃုာ်ဘၣ် တကွၢ်ဝဲမ့ၢ်ဘၣ် အဝဲဒ်သိးပာ်ဒိၣ်သး အဝဲတၢ်တဲနီၢ်မုာ်အါအါ အမၤသးယယယယ တစဲးစဲးယါန့ၣ် အဝဲတဲဃုာ်ဒၣ်တအဲၣ်မုာ်ဘၣ်. မ့မ့ၢ်လီၤ ဒ်သိး ကါကစၢ်တခီဒီး ဒ်သိးပှၤမီကါတဂၤန့ၣ်သုနီၤ, အဝဲတဲဒၣ်ဖိဒိၣ်မုၣ်တဲ, မ့ၢ်ကဲန့ၣ်တခီဒီး နကလဲၤလၢနမိၢ်ဧါနီၤ. တဲ, ဒီးနမ့ၢ်လဲၤဆှၢသးဒီး သးကလဲၤမး တဲဝဲ. ဒီးမ့မ့ၢ်လီၤ ဒ်သိး ပှၤပီန့ၢ်အကါတဂၤန့ၣ်သုနီၤ, အဝဲလဲၤတဲဝဲဒၣ်ကၠီဧၢ တဲဝဲ, အံၤဒုဒီးသးကလဲၤလီၤ တဲဝဲ, သးကလဲၤဆိသးမိၢ်လီၤတဲ, ခီဖျိနီၢ်ဘှီန့ၣ် သးကါတဝံၤဒံးဘၣ်အဃိန့ၣ်သုနီၤ, သနာ်က့နီၢ်ဘှီမ့ၢ်ဝံၤလီၤဒုဒီး နက့ၤကၠီဂ့ၤန့ၣ် ဒ်သိး ပှၤလၢသးဟံးဆိအကါတဂၤန့ၣ် နက့ၤဝီဂ့ၤန့ၢ်အီၤန့ၣ် တဲဝဲ. ဒီးမ့မ့ၢ်လၢသၢထံဖုဘှီတခီဒီး အိၣ်လၢကါန့ၣ် အဝဲကွၢ်ဃီၤဖိသၣ်မုၣ်မဲာ်န့ၣ် တဲဒၣ်, မ့ၢ်နကလဲၤဧါ, နမ့ၢ်လဲၤန့ၣ် ထီၣ်မ့ၢ်ချ့တဲဝဲ, နမ့ၢ်တလဲၤဘၣ်န့ၣ် အိၣ်တ့ၢ်တဲဝဲ, နမ့ၢ်လဲၤဒီးလဲၤ, နမ့ၢ်တလဲၤဘၣ်န့ၣ် တဲဆ့ဆ့တဲဝဲ. ပှၢ်ဖဲလီၤဒုဒီး မုာ်တလၢ်နၤ. မ့မ့ၢ်လီၤ ဖိသၣ်မုၣ်တခီဒီး အဝဲတဲဝဲဒၣ်န့ၣ် တဲဝဲဒၣ်ဖါတံၢ်ဝံသးစူၤတဲဝဲ, သးကလဲၤလီၤမးတဲ, သုမ့ၢ်လဲၤဆှၢသးတခီဒီး, တဘျီဒုဒီး ဖဲလီၤဒုဒီး အဝဲဒၢးထီၣ်ဝဲဒၣ်ကါလီၤဒု ပှၤလဲၤဆှၢဝဲဒၣ်လၢအမိၢ်အိၣ်ဝဲဒၣ်တၢ်ဆါဟံၣ်န့ၣ်နီၤ. ဒီးတုၤမ့ၢ်လၢအဝဲလဲၤတုၤဘျီဒု တဘျီဒုဒီး ဖဲလီၤဒုဒီး အဝဲဒု လၢလဲၤတုၤလီၤဒု ပှၤဟဲအိၣ်ခိးဝဲဒၣ်အခိၣ်န့ၣ်သုနီၤ. ပှၤဟဲအိၣ်ခိးဝဲဒၣ်အခိၣ်တဂၤန့ၣ်တခီဒုဒီး အဝဲကဲဒၣ်အသကိးလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အသကိးတဂၤန့ၣ်ဒုဒီး အတၢ်တဲဝဲအီၤန့ၣ်နီၤ, တၢ်တဲအီၤဒီး နဟဲဒၣ်ဒု ဘိကနီၤစးအီၤနီၤ, နမိၢ်ဒုတနီၣ်သးအါဘၣ်, ဘၣ်သ့ၣ်ဒု နမိၢ်ဒုအိၣ်ခိးက့ၤနၤလီၤသု ဒီးနလဲၤမ့ၢ်တုၤဒု နမိၢ်ဒု ဘၣ်သ့ၣ်နၤသးသမူကတၢၢ်သ့လီၤမးနီၤ. ပှၢ်ဖဲလီၤဒုဒီး မ့မ့ၢ်လၢဒ်သိးကါကစၢ် ဒ်သိးသၢထံတဂၤန့ၣ်ခီဒုဒီး အဝဲအိၣ်ဝဲဒၣ်လၢကါဝဲလီၤဒု ဒ်သိးပှၤတဲတၢ်လီၤဒီး အဝဲနၢ်ဟူဝဲက့နီၤ, တၢ်ပှၤစံၣ်လီၤတဲလၢကါခီၣ်ထံးဒီး အဝဲနၢ်ဟူလီၤတၢ်ဆါဟံၣ်ခီၣ်ထံးလီၤဒု ဒ်သိးအဝဲနၢ်ဟူလီၤဒီး အဝဲသးဘၣ်ဒိတစဲးဖိက့နၤဧၢ, သးဘၣ်ဒိသနာ်က့န့ၣ် အဝဲပာ်သးမုာ်မုာ်လီၤ. မ့မ့ၢ်လၢဖိသၣ်မုၣ်တခီဒုဒီး အဝဲဒု ဒ်သိးဒီးအဝဲ ပှၤဟဲတဲအီၤအသိးန့ၣ် ဘျီဒုဒီး အဝဲလဲၤထီၣ်ပီဝဲဒၣ်ပှၤခံတၢ်ဆါဟံၣ်ပူၤန့ၣ် လဲၤထီၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိးပှၤဟဲတဲအီၤအသိးန့ၣ် လၢလဲၤတုၤဒီးအမိၢ်န့ၣ်ဒုဒီး အသးကတၢၢ်က့လီၤနီၤ. ဒီးတုၤမ့ၢ်လၢအသးကတၢၢ်လီၤဒုဒီး တုၤမ့ၢ်လၢမၤလီၤတဂီၤလီၤဒု အဝဲဒု ဒ်သိးက့ၤကၠီက့ၤအမိၢ်လၢဟံၣ်န့ၣ်သုနီၤ, တၢ်ဝဲအိၣ်ဝဲဒု အိၣ်ဖဲဝ့ၢ်တဝ့ၢ်န့ၣ်လီၤ. မ့မ့ၢ်လၢအဝဲလဲၤထီၣ်ဝဲဒၣ်လၢဝ့ၢ်အဂၤတဝ့ၢ်အီၤဒု ကဲဒၣ် ဒ်သိးအမုၢ်ဂၤဝ့ၢ်န့ၣ်သုနီၤ, အမုၢ်ဂၤဝ့ၢ်အဃိန့ၣ် အဝဲလဲၤထီၣ်ဆါလီၤအမုၢ်ဂၤလီၤ. မ့မ့ၢ်လၢအကစၢ်ဝ့ၢ်အီၤဒုဒီး အဝဲဒုမၤဝဲဒၣ်နးနးဖှီၣ်ဖှီၣ်လီၤမးနီၤ, တၢ်တအိၣ်တၢ်တယုာ်ယံဘၣ်. ဒီးတကးဒံးဘၣ်န့ၣ်ဒုဒီး တုၤမ့ၢ်လၢမုၢ်ဝါလီၤဒုဒီး အဝဲဒု ဟဲက့ၤလီၤကၠီဝဲဒၣ်အမိၢ်လၢအဟံၣ်န့ၣ်, က့ၤလီၤကၠီအမိၢ်လၢအဟံၣ်လီၤဒုဒီး အဝဲဒုမၤဘံၣ်မၤဘၢကိးဘံၣ်ကိးဘါက့ၤန့ၢ်ဝဲဒၣ်အမိၢ်န့ၣ်နီၤ, မၤကိးဘါက့ၤန့ၢ်ဝဲဒၣ်အမိၢ်ဝံၤလီၤဒု လဲၤခူၣ်လီၤက့ၤအမိၢ်သ့ၣ် မၤဘံၣ်မၤဘၢအမိၢ်ဝံၤလီၤဒု တဘျီဒုဒီး ဖဲလီၤဒု မ့မ့ၢ်လၢအမုၢ်ဂၤတဂၤန့ၣ်ဒုဒီး အဝဲဒု ဒ်သိး ခီဖျိလၢအဝဲနၢ်ဟူဝဲဒၣ် အဖိဒိၣ်မုၣ်အမိၢ်န့ၣ် အတၢ်တအိၣ်လၢၤဘၣ်အဃိန့ၣ်ဒု မၤဘံၣ်မၤဘၢဆၢကတီၢ်န့ၣ်ဒု အဝဲဟဲယံၤနီၤ. ဟဲတဘျီဒုဒီး ဖဲလီၤဒုဒီး ပှၤ ဒ်သိးတၢ်လၢာ်ဘူၣ်လၢာ်စ့ၤအီၤဒီး အဝဲဘၣ်ထုးထီၣ်ဝဲဒၣ်. ဘၣ်မနုၤအဃိလဲၣ် တၢ်အဖိဒိၣ်မုၣ်လဲၤအိၣ်လီၤညါက့က့န့ၣ်ဒုဒီး အဝဲတဟ့ၣ်ဒုးဝဲဒၣ်ကျိၣ်စ့ဘၣ်နီၤ. သနာ်က့တခီဒုဒီး အဝဲဒု ထုးထီၣ်ဝဲယံၤလီၤ. ထုးထီၣ်ဝဲဒီး အဝဲတဲဆါဝဲခံကးကးယံၤလီၤ. ဒီးဖိသၣ်မုၣ်န့ၣ်ဒုဒီး အဝဲဒု တတဲအါတဲစှၤဘၣ် ဖိသၣ်မုၣ်န့ၣ် မ့ၢ်ဖိသၣ်မုၣ်လၢအနၢ်လိၤက့လီၤ. ဒီးတုၤမ့ၢ်လၢအဝဲပှၤမၤဘူၣ်ထီၣ်က့ၤဒီးအမိၢ်ဝံၤလီၤဒု ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢသၢထံဖုပှၢ်တဂၤန့ၣ်တခီဒုဒီး အဝဲဒုဒ်သိး သူၣ်တမုာ်သးတမုာ်ယံဘၣ်န့ၣ်ဧါသု အဝဲ ဆိကမိၣ်ဝဲဒၣ်ကလဲၤဝဲဒၣ်လၢပှၤဟံၣ်န့ၣ်ဒုဒီး ဒ်သိးကလဲၤမၤဘူၣ်မၤဘါဝဲလီၤမးနီၤ. လဲၤအီၤဒုဒီးတၢ်ပညိၣ်တီပာ်တအိၣ်နီတမံၤမံၤယံဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုမၢဝဲဒၣ်အပျဲၢ်စံၣ်လီၤန့ၣ် မၢဝဲဒၣ်အပျဲၢ်စံၣ်လီၤလၢပှၤဟံၣ်ခီၣ်ထံးလီၤဒုဒီး ဖဲလီၤဒုဒီး ပှၤလဲၤကးဝဲတၢ်ပိာ်မုၣ်ဖိန့ၣ်နီၤ. လဲၤကးတၢ်ပိာ်မုၣ်ဖိလီၤဒုဒီး ပှၤတဲဘၣ်န့ၣ် တၢ်ပိာ်မုၣ်ဖိတဂၤန့ၣ်အိၣ်မး. ဒီးဖဲလီၤဒုဒီး မ့မ့ၢ်သၢထံဖုပှၢ်တခီဒီး အဝဲစံၣ်လီၤယံလီၤ. စံၣ်လီၤလီၤဒုဒီး မ့မ့ၢ်တၢ်ပိာ်မုၣ်ဖိတခီဒီး အတၢ်ကိးဝဲအီၤန့ၣ် တံၤတဲဝဲနကလဲၤဖဲလဲၣ်နီၤ. ဒီးဖဲလီၤဒုဒီး အဝဲလၢအဝဲတဂၤတခီဒီး အဝဲတဲဝဲဒၣ် တဲဒၣ် သးဟဲလၢနအိၣ်လီၤမး တဲဖိဒိၣ်မုၣ်. ဘၣ်မနုၤအဃိလဲၣ်န့ၣ် သးသ့ၣ်ညါလၢနမိၢ်တအိၣ်လီၤဘၣ်အဃိန့ၣ်ဒုဒီး သးဟဲလၢနမိၢ်အဘူၣ်ဝဲမးနီၤ. တၢ်မိၢ်န့ၣ်ပှၤက့ၤမၤဘူၣ်ထီၣ်ကဒါက့ၤအီၤဒီး ဒီးဖဲလီၤဒုဒီး မ့မ့ၢ်တၢ်ပိာ်မုၣ်ဖိန့ၣ်ဒု အတၢ်ကိးထီၣ်ဝဲဒၣ်ဖါတံၢ်တဂၤန့ၣ်နီၤ, ဖါတံၢ်သၢထံဖုပှၢ်န့ၣ်. ဒီးတုၤမ့ၢ်လၢအဝဲကိးထီၣ်ဝဲလီၤဒုဒီး ဖဲလီၤဒုဒီး မ့မ့ၢ်သၢထံဖုပှၢ်လီၤလဲၤထီၣ်ဝဲဒၣ်န့ၣ် သနာ်က့ဟံၣ်အီၤဒု တမ့ၢ်ဟံၣ်ဖးဒိၣ်ဘၣ် ဟံၣ်ဖိဆံးလီၤနီၤ. ဒီးမ့မ့ၢ်သၢထံဖုပှၢ်န့ၣ်ဒု လဲၤထီၣ်လီၤဒုဒီး အဝဲသံကွၢ်သံဒိးဝဲဒၣ်န့ၣ်နီၤ. သံကွၢ်သံဒိးလီၤဒု မ့မ့ၢ်လၢတၢ်ပိာ်မုၣ်ဖိအမုၢ်ဂၤတခီဒုဒီး အဝဲဒုတဲလီၤဝဲဒၣ်န့ၣ်နီၤ. တဲဒၣ်အံၤဒု တၢ်ပိာ်မုၣ်ဝဲဒုဒီး အဝဲဒု ကဘၣ်က့ၤအိၣ်လီၤသးလီၤ. ကဘၣ်က့ၤအိၣ်လီၤသးလၢဝ့ၢ်အဂၤတဝ့ၢ်မးနီၤ. တၢ်မုၢ်ဂၤဒု အိၣ်လၢဝ့ၢ်အဂၤတဝ့ၢ်ဒီး ဘၣ်မနုၤအဃိလဲၣ် ခဲခါဒုဒီး အမိၢ်ဒီးသံလံ. ဒီးပှၤအိၣ်ကွၢ်ထွဲအီၤဒီးတအိၣ်နီတဂၤဂၤဘၣ်. ဒီးတကးဒံးဘၣ်န့ၣ်ဒုဒီး အမိၢ်န့ၣ်ဒုဒီး ဖဲအဝဲသ့ၣ်ဝဲလဲၤခူၣ်လီၤမၤဘၢက့ၤအဆၢကတီၢ်န့ၣ်ဒုဒီး တၢ်လၢာ်ဘူၣ်လၢာ်စ့တုၤမုၢ်မဆါတနံၤနီၤ. တၢ်လၢာ်ဘူၣ်လၢာ်စ့န့ၣ်ဒုဒီး အိၣ်ဝဲဒၣ်အါမး. တကးဒံးဘၣ်န့ၣ်ဒု ဖဲအဝဲလဲၤဝဲဒၣ်တၢ်ဆါဟံၣ်ဆၢကတီၢ်န့ၣ်ဒုဒီး အတၢ်လၢာ်ဘူၣ်လၢာ်စ့အီၤဒီးအိၣ်ယလီၤနီၤ. ဒီးဖဲလီၤဒုဒီး အဝဲတဲတၢ်ပိၢ်န့ၣ်ဒုဒီး ဒ်သိးအဖိဒိၣ်မုၣ်ဂၤဒု ကဘၣ်ကဲကုၢ်က့ၤအီၤန့ၣ်သုနီၤ. ခီဖျိလၢပှၤမိၢ်အဃိန့ၣ် ပှၤဖဲလီၤဒု သၢထံဖိဘၣ်န့ၣ်ဒု တၢ်ကူၣ်ဘၣ်ကူၣ်သ့ကနၣ်ဃီအီၤ တၢ်မုၢ်ဘှၢ်ဒု တဲဒၣ်တၢ်လိၤနၢ်လဲၣ်. အံၤဒုဒီးကမၢနာ်အီၤက့ၤအဖိဒိၣ်မုၣ်လီၤမး. သနာ်က့တခီဒု တတဲဖျါဝဲတဘျီဃီဘၣ်. တတဲဖျါဝဲတဘျီဃီဘၣ်တဘျီဒုဒီး ဖဲလီၤဒုဒီး အဝဲတဲဝဲဒၣ် တၢ်ပိာ်မုၣ်ဖိ မုၢ်ဂၤန့ၣ်နီၤ. တဲဒၣ်အံၤဒုမုၢ်ဂၤတဲဝဲ တၢ်ကတဲနၤတထံၣ်တဲဝဲ အံၤဒုဒီးတၢ်လၢနထုးထီၣ်တၢ်လၢာ်ဘူၣ်လၢာ်စ့န့ၣ်ဒု လၢာ်ပှဲၤကယၤလၢာ်ပှဲၤဆံလဲၣ် တဲသးတထံၣ်တဲဝဲ. ဒီးတကးဒံးဘၣ်န့ၣ်ဒုဒီး တၢ်လၢလၢာ်ဘူၣ်လၢာ်စ့နၤန့ၣ်ဒု သးကစဲးပှဲၤသးကဟ့ၣ်ဒုလီၤခဲလၢာ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢအမုၢ်ဂၤတခီဒု အဝဲတဲဝဲဒၣ်န့ၣ် တဲဝဲဒၣ် အတၢ်လၢာ်ပှဲၤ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  အဝဲနိးထီၣ်လီၤဒုဒီး ပှၤတၢ်လၢာ် အတၢ်န့ၣ်ဒု တဘျုးဘၣ်ညါနီၤ. ဒီးဖဲလီၤဒုဒီး မ့မ့ၢ်တၢ်ပိာ်ခွါတခီဒုဒီး အဝဲဒု ဒ်သိးပှၤမုၢ်ဂၤတဲလၢာ်အသိးန့ၣ်ဒု အဝဲဟံးထီၣ်လီၤ ဟ့ၣ်ဒုလီၤက့ၤဝဲပှၤမုၢ်ဂၤန့ၣ်နီၤ. တုၤမ့ၢ်လၢဟ့ၣ်ဒုလီၤဝဲဝံၤလီၤဒီး အဝဲဒု တဲဝဲဒၣ်ပှၤမုၢ်ဂၤန့ၣ် တဲဒၣ်မုၢ်ဂၤတဲဝဲ တၢ်ကတဲနၤတၢ်တမံၤတဲဝဲ သနာ်က့မ့ၢ်ဆါလၢနၤဆါလၢသးဒု သးတကျၢၤယဘၣ်နီၤ. သနာ်က့တခီဒုဒီး သးဒု သးဒိးသူၣ်ဒိးသးကၠီကဒီးလီၤ. သနာ်က့သးသးတမုာ်ဘၣ် သးကတဲနၤတၢ်ဂ့ၢ်တခါဒု ဒီးမ့မ့ၢ်လၢတၢ်မုၢ်ဘှၢ်တဂၤန့ၣ်တခီဒီး အဝဲတဲဒၣ်န့ၣ် ဖိဒိၣ်တဲ နကတဲမနုၤလဲၣ် တဲဟီတဲတလိၣ်အါနၢ်ဘၣ်ဘၣ်နီၤ. ဒီးမ့မ့ၢ်လၢ သၢထံဖုဘှၢ်တခီဒီး အဝဲတဲဒၣ်န့ၣ် အံၤဒုဒီး သးဝဲဒၣ်ဒု သးသးအိၣ်ဝဲဒၣ်နဖိဒိၣ်မုၣ်လီၤ. ဒီးသးကဖျီသးသးနဖိဒိၣ်မုၣ်လီၤနီၤ. ပှၤဖဲလီၤဒုဒီး မ့မ့ၢ်လၢဖိဒိၣ်မုၣ်တခီ ဝံၣ်အသးဘှါလံဒီး အဝဲသးအိၣ်ဒီးလၢအီၤလီၤ. တၢ်ဝဲဖဲန့ၣ်ဆၢကတီၢ်ဒု ပှၤဖိဒိၣ်မုၣ်တဂၤန့ၣ်ဒု အသးန့ၣ် ကအိၣ်ဖဲအနံၣ် 10 ဘျဲၣ် ကအိၣ် 78 ဆၢကတီၢ်နီၤ. မ့မ့ၢ်တၢ်ပိာ်ခွါတဂၤန့ၣ်ဒု 30 ဘျဲၣ် ဘူး 40 လံဧါ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢတၢ်ပိာ်မုၣ်ဖိန့ၣ် အဝဲဖုးဘၣ်သးယလီၤနၤ. ဖုးဘၣ်သးလီၤဒုဒီး အဝဲကွၢ်ဃီၤဒၣ်တၢ်ဖုဘှၢ်တဂၤန့ၣ်မဲာ်န့ၣ်နီၤ. ကွၢ်ဒၣ်တဲဒၣ်ဖါတံၢ်တဲဝဲ နတဲဒၣ်န့ၣ် မ့ၢ်နတဲကလံၤဧါ မ့ၢ်နတဲနီၢ်ကီၢ်ဧါနီၤ. ဒီးဖဲလီၤဒုဒီး မ့မ့ၢ်လၢ သၢထံဖုဘှၢ်တခီဒီး တၢ်အဝဲသးကညီၤဝဲတၢ်ပိာ်မုၣ်ဖိယ့နီၤ. သးကညီၤဝဲလီၤဒီး အဝဲတဲဒၣ်န့ၣ် ယတဲနီၢ်ကီၢ်လီၤ ဖိဒိၣ်မုၣ်တဲဝဲ. ဒီးဖဲလီၤဒုဒီး မ့မ့ၢ်လၢအမုၢ်ဂၤတခီဒုဒီး အမုၢ်ဂၤဖါတံၢ်လၢန့ၣ် မဲာ်လံထီၣ်မဲာ်ကျိၣ်လၢာ်ကၠီနၤ. ဘၣ်မနုၤအဃိလဲၣ် တၢ်ဝဲကွၢ်ဒီးတယွဲၢ်သီးလၢပှၤလံဒီး အဝဲကိးဘၣ်ဒီးမုၢ်ဂၤဒံး. သနာ်က့တခီဒုဒီး ပှၤတတဲဃုာ်လီၤဘၣ်နီၤ. ပှၤတဲဃုာ်ဘၣ်လီၤဒုဒီး ဖဲလီၤဒု မ့မ့ၢ်လၢတၢ်ပိာ်မုၣ်အမုၢ်ဂၤတခီဒီး အဝဲတဲဝဲဒၣ်န့ၣ် မ့ၢ်ယဲန့ၣ်တခီဒီးအဂ့ၤလံ. သနာ်က့တခီဒီး လၢသးဖိဒိၣ်မုၣ်ယါနီၤ. သးဖိဒိၣ်မုၣ်မ့ၢ်အၢၣ်လီၤမ့ၢ်ဒုးဒီးနၤဒုဒီး နဟံးလီၤအီၤသ့လီၤ. ဝဲဒၣ်ဒီးပကြီတတၤနၤတအိၣ်ယဘၣ်. ဒီးဖဲလီၤဒုဒီး တုၤမ့ၢ်လၢ အဝဲတဲဝဲဒၣ်ဒ်န့ၣ်ဘျီဒုဒီး မ့မ့ၢ်လၢသၢထံဖုဘှၢ်တခီဒီး အဝဲတဲဝဲဒၣ်န့ၣ် မ့ၢ်ယဲန့ၣ်ဒုဂ့ၤလံနီၤ. အဃိန့ၣ်ဒီး သးကက့ၤလီၤ သးကက့ၤနီၤ တသီခံသီလီၤဒု သးကဟဲကိးနဖိဒိၣ်မုၣ်လီၤ. သးကဟဲကိးနဖိဒိၣ်မုၣ်လီၤဒီး သးကဖျီသးသးလီၤနီၤ. ပှၤဖဲလီၤဒုဒီး တုၤမ့ၢ်လၢအဝဲတဲဝဲဝံၤလီၤဒီး အဝဲက့ၤဝဲဒၣ်န့ၣ် အဝဲက့ၤတဘျီဒု မ့မ့ၢ်လၢ တၢ်ပိာ်မုၣ်ဖိအမုၢ်ဂၤဖါတံၢ်န့ၣ်ဒုဒီး ပှၤအံၤ အဝဲဒု ဒ်သိးသူၣ်ကိၢ်သးဂီၤန့ၣ်သုနီၤ. ဒီးတကးဒံးဘၣ်န့ၣ်ဒု အဝဲတဲဒၣ်န့ၣ် အံၤအံၤ တဲတၢ်သးပှၢ်တဂၤဒီး တဲဝဲ ဟဲဃ့ဒီးလၢသးဖိဒိၣ်မုၣ်ဒီးတဲ မ့ၢ်သ့ၣ်ညါဒု စ့တကျါဒု သးတလီကီဟံးညီတၢ်ဘၣ် တဲဝဲ. ပှၤဖဲလီၤဒုဒီး အဝဲဒုကက့ၤဟ့ၣ်ဒုးက့ၤပှၤဒီး ပှၤတဟံးဒီးပှၤတလီကီလီၤယဲနီၤ. တၢ်လၢန့ၣ်ဟီဒုဒီး တၢ်ပှၤတၢ်အိၣ်တၢ်ယၢၤဒီးသၢထံဖုဘှၢ်ဒီး ပှၤသနာ်က့တခီဒုဒီး မ့မ့ၢ်လၢတၢ်ပိာ်မုၣ်ဖိတခီဒီး အဝဲဆိကမိၣ်ဒၣ် တၢ်ဒုဒီး မ့ၢ်အတၢ်ဘူၣ်တၢ်ဝံအၢဒၣ်လဲာ်နီၤ. ဘၣ် ဒ်သိးထိၣ်ဝဲဒၣ်တဃၣ်တဃၣ်ဒီး န့ၢ်ဘၣ်ပသ့အဝၤတဂၤဒီး တမ့ၢ် ဒ်သိးပှၤတယွဲၢ်ဃီလီၤယဲဘၣ်မးနီၤ. ပှၤလၢအသးပှၢ်လီၤ. သနာ်က့ဖဲန့ၣ်ဆၢကတီၢ်လီၤဒုဒီး တၢ်ပိာ်မုၣ်ဖိန့ၣ်ဒု တသ့ၣ်ညါဝဲဘၣ်နီၤ. လၢတၢ်ပိာ်ခွါဝဲဒု အဝဲဖုဘှၢ်တတီၤန့ၣ်ဒု သနာ်က့တစးဝဲယဲဘၣ်. ဒီးမ့မ့ၢ်လၢအမုၢ်ဂၤဖါတံၢ်တခီဒုဒီး အဝဲဒု ဘၣ်သးန့ၢ်ဝဲဒၣ်ပှၤလၢအယွဲၢ်ဆိယွဲၢ်ဖးအိၣ်ဝဲဒၣ်တဂၤယဲနၤဧၢ. ဒီးမ့မ့ၢ်လၢဖါတံၢ်န့ၣ်ဒုဒီး အဝဲဘၣ်သးန့ၢ်ဝဲဒၣ် ဒိၣ်တစဲး. မ့မ့ၢ်လၢအဖိဒိၣ်မုၣ်တခီဒုဒီး တၢ်ဝဲဒုးဘၣ်သးန့ၢ်ဝဲဒၣ်အဖိဒိၣ်မုၣ်တၢ်ပိာ်ခွါတဂၤန့ၣ်ဒီး အီသံးဆူၣ်လီၤနၤဧၢ, အီသံးဆူၣ်လီၤဒုဒီး မ့မ့ၢ်လၢအဖိဒိၣ်မုၣ်အီၤဒု တလီၤကီယံၤဘၣ်နီၤ ပှၤအီသံးဖိ, ဘၣ်ယိၣ်ဝဲဒၣ်ဒီးတၢ်လုၢ်အီၤတပှဲၤဘၣ်, ကလုၢ်အီၤဖှီၣ်ဖှီၣ်နးနးအဃိန့ၣ်ဒုဒီး ဖဲလီၤဒုအဝဲပျံၤတၢ်ယံၤ, တၢ်ဝဲတၢ်အိၣ်မူအီၤဒုဒီး နးနးကျံၤကျံၤဒ်န့ၣ်သုနီၤ, တၢ်တဘျီန့ၣ်ဒုဒီး ဖဲလီၤဒုဒီး အဝဲဒု အဖါတံၢ်န့ၣ်သုနီၤ အတၢ်ကူၣ်အၢအဃိန့ၣ်ဒုဒီး အဝဲတဲဝဲဒၣ်န့ၣ်, အဝဲမၢတၢ်ပိာ်ခွါတဂၤန့ၣ်ဒုဒီး လဲၤဝဲဒၣ်လၢအဖိဒိၣ်မုၣ်အလီၢ်မံန့ၣ်သုနီၤ, ဒီးဖဲန့ၣ်ဆၢကတီၢ်အဖိဒိၣ်မုၣ်ဒီးအခီၣ်ဒုဒီး ဒ်သိး အဝဲမံဘၣ်သးလီၤနီၣ်ထီၣ်လီၤဒုဒီး အဝဲထံၣ်တၢ်ပိာ်ခွါန့ၣ် ကလဲၤနုာ်လီၤဒု အဝဲဖုးဘၣ်သးကိးပသူလီၤဒု အဝဲဟဲထီၣ်ဝဲဒၣ်လၢတၢ်ချၢန့ၣ်, ဖဲန့ၣ်ဆၢကတီၢ်ဒီးမုၢ်ဆါခီဒီးက့လီၤနၤ, ဒီးမ့မ့ၢ်လၢအဖါတံၢ်တခီဒုဒီး အဝဲတဲဝဲဒၣ်ဖိဒိၣ်မုၣ် တဲ ဖိဒိၣ်မုၣ် ဘၣ်မနုၤနဘၣ်ကိးပသူမးတဘၢဘၢလီၤ နဘၣ်မနုၤလဲၣ်, တဲဝဲဒၣ် တဲဒၣ် ဒီးတၢ်ပိာ်ခွါတဂၤတၢ်ဟဲနုာ်လၢသးဒၢးခါနီၤ, ဒီးဖဲလီၤဒုဒီးအဖါတံၢ်အတၢ်ဘၣ်သးအဲ အဖါတံၢ်ဘၣ်သးတကးဘၣ် မ့မ့ၢ်လၢအမုၢ်ဂၤသနာ်က့အတၢ်ဘၣ်သးယံၤနီၤ, သနာ်က့အမုၢ်ဂၤန့ၣ် တဘၣ်သးထဲဒဲးန့ၣ်တဲယံၤဘၣ်, အမုၢ်ဂၤန့ၣ်ဒု အအိၣ်ခီဖျိလၢတၢ်ပိာ်ခွါန့ၣ်ဒု တပိာ်ကျိၤတပိာ်ကျဲဒိၣ်ဒိၣ်ယံၤဘၣ်နီၤ, အီသံးဆူၣ်အဃိန့ၣ်ဒီး အမုၢ်ဂၤဒု တဘၣ်သးအီၤထဲဒဲးန့ၣ်ဘၣ်, မ့မ့ၢ်လၢအဖါတံၢ်တခီတၢ်ပှၤအီသံးဖိဒီး အဝဲဘၣ်သးဝဲပှၤအီသံးဖိန့ၣ်, မ့မ့ၢ်အဖိဒိၣ်မုၣ်ဒီး အမုၢ်ဂၤတခီဒုတဘၣ်သးဘၣ်နီၤ, သနာ်က့အမုၢ်ဂၤတခီတခီဖျိလၢအဝဲပျံၤဘၣ်ဝဲဒၣ် အဝၤအဃိန့ၣ်ဒု ဖဲအဝၤကမၤဖဲအဝၤကတဲန့ၣ်ဒုဒီး အဝဲဒု ကနၣ်ဝဲဒၣ်န့ၣ် ဒီးလူၤပိာ်ထွဲဝဲန့ၣ်နီၤ, မ့မ့ၢ်လၢအဝၤတခီဒုဒီး အဝဲဒု သးပှ့ၤထီၣ်ဝဲဒၣ် အဖိဒိၣ်မုၣ်န့ၣ်, တဲဒၣ် နၤအံၤနၤတဲ ယဃုနၤ နဝၤလၢပှၤယွဲၢ်ဆိယွဲၢ်ဖး နတလီၤကီဘၣ် နလိၣ်ဘၣ်လၢပှၤသူၣ်ပှၢ်ပှၤသးပှၢ်နၤ, တဘျီဒုဒီး ဖဲလီၤအဖိဒိၣ်မုၣ်သနာ်က့အတၢ်တဲဆၢန့ၣ် တဲဒၣ် ဖါတံၢ်ဧၢ သးလိၣ်ဘၣ်လၢပှၤသူၣ်ပှၢ်သးပှၢ်ဒုတမ့ၢ်ဘၣ်နီၤ, သနာ်က့ဒု ပှၤလၢတပိာ်ကျိၣ်အီသံးဒုသးလီၤကီနီၤ, ပှၤလၢအပိာ်ကျိၣ်အီသံးတပိာ်ကျံပိာ်ကျိၤဒု သးတလီၤကီယံၤဘၣ် ခီဖျိလၢ အတၢ်လုၢ်အီၣ်သးတလၢတပှဲၤဘၣ် သးသ့ၣ်ညါကၠိဘၣ်လံအဃိန့ၣ်ဒု သးဝဲဒၣ်သးမ့ၢ်ပှၤလၢအဖှီၣ်ဖှီၣ်နးနးနီၤ, အဃိန့ၣ်သးလိၣ်ဘၣ်သးဖိသးဝၤဒီးလၢအတၢ်ကနၢ်ပၢၢ်သးတၢ်ကပိာ်ကျိၤပိာ်ကျဲန့ၣ်, ဒီးဖဲလီၤဒုဒီး အဝဲဖါတံၢ်တဲထံၣ် ဝဲတဲထံၣ် ဖါတံၢ်တဲထံၣ် ဝဲတဲထံၣ်လီၤဒု ဖဲလီၤဒုဒီး အဖါတံၢ်ဒဲးလီၤဒီးအမဲာ်ဖဲန့ၣ်ထံၣ်နၤ, ဖါတံၢ်ဒဲးလီၤမဲာ်လီၤ ဖါတံၢ်တဲအီၤ နၤအံၤနၤ ယတဲနၤတချုး မၤထံၣ် ယကယီၤလီၤနကိာ်ဘိဒံး, ပှၤဖဲလီၤဒုဒီး အဝဲတသီၣ်ဘၣ်နီၤ, ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဒ်သိး သၢထံဖုဘှၢ်တဂၤန့ၣ်တခီဒုဒီး အဝဲဟဲဝဲဒၣ်န့ၣ်နီၤ, ဟဲဝဲဒီးအတၢ်န့ၣ်ထံၣ်ဝဲဒၣ်လၢဒ်သိးပှၤမၤဒၢၣ်ဝဲဒၣ်ဖိသၣ်မုၣ်န့ၣ်ဘျီဒုဒီး အဝဲဒုကိးထီၣ်ဝဲဒၣ်ဖိသၣ်မုၣ်န့ၣ် တဲဒၣ်ဖိဒိၣ်မုၣ် တဲဟဲဃီၤလၢဖါတံၢ်အိၣ်တထံၣ်, တဘျီဒုဒီး အဝဲလဲၤဃီၤဝဲဒၣ်န့ၣ် အဝဲလဲၤဃီၤတဘျီဒုဒီး အဝဲတဲဝဲဒၣ် ပှၤမုၢ်ဂၤဖါတံၢ်န့ၣ် တဲဒၣ်မုၢ်ဂၤဖါတံၢ်ဧၢ တဲဝဲ, သးဆိကမိၣ်သးဒီးနီၢ်တသီခံသီ တနွံခံနွံမးဒီး သးကဟဲကိးဖိသၣ်မုၣ်န့ၣ်သုနီၤ, သနာ်က့ဒီးခဲခါဒီး သးပာ်တ့ၢ်အီၤသုတသ့လၢၤဘၣ်. သးမ့ၢ်ပာ်တ့ၢ်အီၤသုဒီး သုကမၤနၢၤမၤဃါအဃိန့ၣ် သးကက့ၤကိးဂ့ၤတဘျီဃီလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု တုၤမ့ၢ်လၢလီၤ အဝဲတဲလၢကက့ၤကိးလီၤဒုဒီး မ့မ့ၢ်လၢ အမုၢ်ဂၤဖါတံၢ်တခီဒီး အဝဲကးဝဲဒၣ်ဖိဒိၣ်မုၣ်န့ၣ် တဲဒၣ်ဖိဒိၣ်မုၣ်တဲဝဲ, တၢ်သးပှၢ်တဂၤဒု နအဲၣ်က့ၤဧါနီၤ. တဘျီဒီးအဖိဒိၣ်မုၣ်သနာ်က့အတၢ်တဲဝဲန့ၣ် သးအဲၣ်က့ၤလီၤမးနီၤ. ပှၤဖဲလီၤဒုဒီး ပှၤလီၤကမၢလီၤကမၣ်န့ၣ် ဒီးမ့မ့ၢ်လၢတၢ်ဖုဘှၢ်တဂၤန့ၣ် သၢထံဖုဘှၢ်တခီဒီး အဝဲတဲဒၣ်တၢ်ပိာ်မုၣ်န့ၣ် တဲဒၣ်အံၤဒုဒီး ဖိဒိၣ်မုၣ်တဲ, ဒီးနအူဆါလီၤဂ့ၤ နမုၢ်ဂၤန့ၣ်တဲဝဲ. တဘျီဒုဒီး အဝဲအူဆါလီၤဒုဒီး မ့မ့ၢ်လၢအမုၢ်ဂၤတခီဒီး အတၢ်ထုကဖၣ်န့ၢ်ဝဲဒၣ်လၢအဂ့ၤလၢအဝါန့ၣ်, ဒီးတကးဒံးဘၣ်န့ၣ်ဒီး အဖိဒိၣ်မုၣ်သနာ်က့တခီဒုဒီး အဝဲဒု တဲဒၣ်ဒ်သိးတၢ်ပိာ်ခွါန့ၣ်သုနီၤ တၢ်ဖုဘှၢ်န့ၣ် တဲဒၣ်အံၤ ဖါတံၢ်ဧၢတဲ, မ့ၢ်ယဲန့ၣ်တခီဒီး အိၣ်ခိးသးတကၠိၢ်မး သးကဲချ့အီၣ်ကိးကးနီၤ. ဒီးဖဲလီၤဒုဒီး မ့မ့ၢ်တၢ်ဖုဘှၢ်တခီဒီး အဝဲတဲဒၣ်န့ၣ် တလိၣ်ချ့အီၣ်ဘၣ်တဲဝဲ, တလိၣ်လဲၤကၠီၤတၢ်နီတမံၤမံၤဘၣ်နီၤ. ခဲအံၤဆၢကတီၢ်လီၤဒုဒီး သးကလဲၤဃုပှ့ၤနၤလၢစဲမး တၢ်ပှၤတၢ်အိၣ်တၢ်ယၢၤဒီး, ဒီးဖဲလီၤဒုဒီး မ့မ့ၢ်လၢအမုၢ်ဂၤတခီဒုဒီး အဝဲထံၣ်ဝဲဒၣ်အဖိဒိၣ်မုၣ်န့ၣ် ပိာ်ထီၣ်ဝဲဒၣ်ပှၤသးပှၢ်အခံလီၤဒုဒီး အဝဲသးတမုာ်ဘၣ်သနာ်က့တခီဒီး အဝဲဆိကမိၣ်ထီၣ်က့ၤဝဲဒၣ်လၢထီန့ၣ်နီၤ. ဒီးသးဖိဒိၣ်မုၣ်ဒီး န့ၢ်ဘၣ်ဒၣ်ပှၤဝၤလၢပှၤသူၣ်ပှၢ်ပှၤသးပှၢ်ဒီး တၢ်ဘူၣ်ကဂ့ၤတၢ်ဘူၣ်ကဝါဒၣ်ဝဲ တဘျီဒီး ဖဲလီၤဒု တုၤမ့ၢ်လၢအဝဲဆိကမိၣ်ထီၣ်ဝဲဒၣ်ဒ်န့ၣ်တဘျီဒီး အဖိဒိၣ်မုၣ်သနာ်က့ပိာ်ထီၣ်ဝဲဒၣ် တၢ်သးပှၢ်ခံလီၤနီၤ. ပိာ်ထီၣ်ဝဲဒၣ်တၢ်သးပှၢ်ခံလီၤဒီး ဖဲန့ၣ်ဆၢကတီၢ်လၢတၢ်သးပှၢ်န့ၣ် အဝဲတဲဝဲဒၣ်တၢ်ပိာ်မုၣ်ဖိန့ၣ်, တဲဒၣ်ဖိဒိၣ်မုၣ် တဲဝဲ သးဂ့ၢ်သးကျိၤဒီး နတသ့ၣ်ညါဘၣ်နီၤ, သနာ်က့သးကတဲနၤလီၤ. ဘၣ်မနုၤအဃိလဲၣ် သးဝဲဒၣ်န့ၣ်လၢညါန့ၣ်ဒုဒီး သးမါအိၣ်ဝဲဒၣ်တဘျီနီၤ, သနာ်က့သးမါန့ၣ်သံလံ. သးမါသံဝံၤအလီၢ်ခံန့ၣ် သးတမၤစံၣ်မၤစိၤသးလီၤပိာ်မုၣ်ပိာ်မၢၤနီတဂၤဂၤဘၣ်, သးအိၣ်ဒၣ်စ့စ့လ့လ့လီၤ. အဃိန့ၣ်ဒုဒီး ခဲဒုဒီး သးကဟံးလီၤနၤန့ၣ်သုနီၤ, သးကဟံးဒီးနၤန့ၣ်ဒုဒီး ခဲဒုဒီး လၢနလိၣ်ဘၣ်န့ၣ် နတဲနီၤ, သးကမၤလၢပှဲၤနၤခဲလၢာ်ဒီး သနာ်က့တခီဒီး လၢသးတဲနၤန့ၣ် ကနၣ်အီၤနီၤ. ဒီးဖဲန့ၣ်တၢ်ပိာ်မုၣ်ဖိန့ၣ်တခီဒီး အဝဲဆိကမိၣ်ဝဲဒၣ်တၢ်ပှၤမါသံဖးယံာ်လံအဃိန့ၣ်ဒုဒီး ပှၤဒ်သိးပှၤတနီၤဘၣ်လီၤ ပှၤမါတက့ၢ်ဘၣ်သု, အဝဲတကနၣ်ဃုာ်ဝဲယံၢ်ဘၣ်နီၤ. အဝဲအၢၣ်လီၤဝဲဒၣ် တၢ်သးပှၢ်န့ၣ်ယလီၤ, တၢ်သးနံၣ်ဒီးကွၢ်သးဖးန့ၣ်ဒီး ဖဲန့ၣ်ဆၢကတီၢ်လီၤဒီး မ့မ့ၢ်လၢဒ်သိးတၢ်သးပှၢ်န့ၣ်သုနီၤ, တၢ်သးပှၢ်န့ၣ်ဒု အဝဲတဲဝဲဒၣ်ဖိသၣ်မုၣ်န့ၣ် တဲဒၣ်ဖိဒိၣ်မုၣ် တဲအဝဲကိးဒၣ်ဖိဒိၣ်မုၣ်လီၤ, ဟံးဝဲညါက့ၤကိးဖိဒိၣ်မုၣ်လီၤ. တဲဒၣ်အံၤဒုတဘျီညါဒုဒီး ပကလဲၤဝဲဒၣ်လၢပှၤထိလဲၤမၤဒ်သိးပှၤဖျီသးအရူန့ၣ်သု, ပကလဲၤထိလဲၤမၤလီၤဒုဒီး ကဲထီၣ်ဒ်သိးပဒီမိၢ်ဝၤဒ်န့ၣ်သုနီၤ. ဒီးဖဲလီၤဒုဒီး အဝဲဒုဒ်သိး အဝဲတဲဝဲသိးတၢ်ပိာ်မုၣ်န့ၣ် လူၤပိာ်ထွဲလူၤကနၣ်ဝဲဒၣ်ခဲလၢာ်လီၤဒုဒီး တုၤမ့ၢ်လၢအဝဲလူၤကနၣ်ဝံၤလီၤဒီး အဝဲသံကွၢ်ဒၣ်တၢ်ပိာ်မုၣ်န့ၣ်, တဲဒၣ်အံၤဒုဒီး မ့ၢ်နကလဲၤအိၣ်လီၤယၤလၢဝ့ၢ်ဂၤတဝ့ၢ်ဧါ, နကအိၣ်လီၤယၤဝ့ၢ်ဖဲဖဲအံၤလီၤဧါနီၤ. ဒီးဖဲလီၤဒုဒီး တၢ်ပိာ်မုၣ်တခီဒီး အဝဲတဲဝဲဒၣ်န့ၣ် ဖိသၣ်မုၣ်န့ၣ်, တဲဒၣ်တံၤဧၢ တဲ နအိၣ်ဝ့ၢ်တဝ့ၢ်ဝ့ၢ်ယါနီၤ, တၢ်ကလဲၤအိၣ်လီၤနၤနီၤ. ဒီးဖဲလီၤဒုဒီး အဝဲတဲဒၣ်ဖိသၣ်မုၣ်န့ၣ် တဲဒၣ် သနာ်က့တခီဒုဒီးတဲ နအိၣ်လီၤယၤဒုသ့လီၤ တဲဝဲ, တဘၣ်နီတမံၤမံၤဘၣ်. သနာ်က့တခီဒုန့ၣ်ဒုတဲ နမ့ၢ်လဲၤအိၣ်လီၤယၤန့ၣ် သးဝဲဒၣ်ဒု တမ့ၢ်သးအိၣ်လၢဟံၣ်ချုးဘၣ်မးဘၣ်. သးလဲၤဒၣ်တဘျီတခီၣ်န့ၣ် ကတ့တၢ်တသီခံသီလီၤ. သနာ်က့လၢဟံၣ်လၢဃီဒီး ပှၤအိၣ်ဝဲဒၣ် ဒီဒူၣ်ညါမးနီၤ, ဒ်သိးပှၤမၤတၢ်လၢဟံၣ်ဖိဃီဖိ. ဒီးဖဲလီၤဒုဒီး အဝဲဒု တုၤမ့ၢ်လၢအဝဲ တဲဝဲဒၣ်ဒ်လၢတၢ်ပိာ်မုၣ်ဖိန့ၣ်ဒု အၢၣ်လီၤဝဲနီၤ, အၢၣ်လီၤလီၤဒီး ပိာ်ထီၣ်ဝဲဒၣ်အဝၤခံန့ၣ် တၢ်ဒီမိၢ်ဝၤလံဒီး ပိာ်ထီၣ်ဝဲဒၣ်အဝၤခံလီၤဒီး အဝၤန့ၣ်က့ၤဝဲဒၣ်ဒီးလၢဝ့ၢ်အဂၤဒီးတဝ့ၢ်လီၤနၤဧၢ. က့ၤဝဲဒၣ်လၢဝ့ၢ်အဂၤတဝ့ၢ်တဘျီဒီး ဖဲလီၤဒုဒီး အဝဲဒုက့ၤဝဲဒၣ်လၢဟံၣ်ဖးဒိၣ်န့ၣ်, ပှၤက့ၤဝဲဒၣ်လၢဟံၣ်ဖးဒိၣ်လၢဟံၣ်ဖးဒိၣ်တဖျၢၣ်န့ၣ်တခီဒုဒီး မ့မ့ၢ်လၢအဝၤတခီဒီး အမါသးပှၢ်န့ၣ်သုနီၤ, ဒ်သိးအဝဲပာ်ဃာ်ဝဲဒၣ်အဂီၤန့ၣ် လၢတၢ်ကပၤန့ၣ် ကျးဃာ်ဝဲဒၣ်အဂီၤန့ၣ်ထီဘိလီၤ. တၢ်အမါဒုဒိၣ်တၢ်ဂ့ၤယဲၢ်ဒီး တဘျီဒုဒီး ဖဲလီၤဒုဒီး အဝဲဒု တုၤမ့ၢ်အဖိသၣ်မုၣ်န့ၣ် ထံၣ်ထီၣ်ပှၤမါဂီၤလီၤဒီး အဝဲဒု အဲၣ်ဒိးသ့ၣ်ညါဝဲယဲၢ်နီၤ, တၢ်ဖိသၣ်ဖိသၣ်အဝဲတဲဝဲဒၣ် အဝၤန့ၣ်သုနီၤ, တဲဒၣ်ဖါတံၢ်တဲဝဲ အဝဲကိးလၢဖါတံၢ်လီၤ. ဒီးတဲပှၤပိာ်မုၣ်တဂၤမတၤတဂၤလဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တခီတၢ်တဲဝဲန့ၣ် တဲဒၣ် ဖိဒိၣ်တဲ လၢညါန့ၣ် ယတဲနၤလၢယမါအိၣ်ဘူးတဂၤန့ၣ်ဒု အကဲဒၣ်တၢ်တဂၤအံၤလီၤ. အဝဲမ့ၢ်ပှၤလၢအဒိၣ်တၢ်ဂ့ၤလီၤနီၤ. ဒီးဖဲလီၤဒုဒီး မ့မ့ၢ်လၢဖိဒိၣ်မုၣ်တခီဒီး တဲဒၣ်မ့ၢ်ဒီးတဲဖါတံၢ်တဲ ဒီးတၢ်တဂၤဒုဒီး မ့ၢ်ပှၤလၢအဒိၣ်တၢ်ဂ့ၤလီၤမး တဲနမါဒု, ဒီးတကးဒံးဘၣ်န့ၣ်ဒု အဝဲဒုလီၤဃာ်မးဒ်သိးဒီးနးသမံမုၣ်လီၤနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးအဝၤတခီဒီး အဝဲတဲဝဲဒၣ်န့ၣ် တဲဒၣ် အဝဲဒိၣ်တၢ်ဂ့ၤလီၤမး တဲဝဲ. ဒီးဖဲလီၤဒုဒီး အဝဲဒုတုၤမ့ၢ်လၢအဝဲက့ၤတုၤလီၤဒုဒီး အဝဲကိးဃီဒီးဝဲဒၣ်ပျဲၢ်ဘီၣ်လၢပှၤမၤတၢ်လၢဟံၣ်ဖိဃီဖိန့ၣ်, အဝဲကိးဖှိၣ်ဝဲဝံၤလီၤဒု အဝဲတဲဝဲဒၣ်န့ၣ်နီၤ, သနာ်က့ဖဲတချုးကိးဖှိၣ်ဝဲဘၣ်န့ၣ်ဒုဒီး ပှၤထံၣ်ဒၣ်ဟဲက့ၤကွဲဒီးဖိသၣ်မုၣ်ဒီး ပှၤဆိကမိၣ်လၢတၢ်ဟဲမၤတၢ်လၢဟံၣ်ဖိအသိး တၢ်ဖိသၣ်မုၣ်ကဲဒၣ်ဒိၣ်ထီၣ်သီသီဒီး အဝဲအီၤဒုးသးပှၢ်လံဒီး ဒီးပှၤတဂၤဂၤပှၤထံၣ်ဒီးဟံၣ် ပှၤမၤတၢ်လၢဟံၣ်ခီၣ်ထံးသ့ၣ်တဖၣ် ပှၤထံၣ်ဒီးဝ့ၢ် ပှၤဆိကမိၣ်အသရၣ်တဂၤဒီး ဟဲက့ၤကွဲမးဒီးဖိသၣ်တဂၤဒီး ဘၣ်သ့ၣ်သ့ၣ်ဒုဒီး အဝဲဒု ကမၢဝဲဒၣ်တၢ်မၤတၢ်လၢဟံၣ်ဖိဃီဖိအသိး ပှၤဆိကမိၣ်ယၤကွၢ်ဒီး သနာ်က့တုၤမ့ၢ်လၢအဝဲကိးဖှိၣ်ဝဲဒၣ်ပျဲၢ်သ့ၣ်တဖၣ်န့ၣ်ဝံၤလီၤဒီး အဝဲတဲပျးလီၤန့ၢ်ဝဲနီၤ, တၢ်တဂၤဒုဒီး အဝဲကဲဒၣ်သးမါနီၤ, ပှၤလၢသးဟံးအီၤလၢသးမါအလီၢ်န့ၣ်သုနီၤ, ကဲဒၣ်ပှၤတဂၤအံၤလီၤ. ပှၤဖဲလီၤဒုဒီး ပှၤလီၤကမၢလီၤကမၣ်ဝဲဒၣ်န့ၣ် ဒီးတကးဒံးဘၣ်န့ၣ်ဒုဒီး အဝဲတဲဝဲဒၣ်န့ၣ် အံၤဒုဒီး သုကဘၣ်အဲၣ်သးမါဒ်သိးသုပုၢ်သုဝဲၢ်လီၤမးနီၤ, ဒ်သိးဟံၣ်တဖျၢၣ်ဃီလီၤမးနီၤ. ဒီးဖဲလီၤဒုဒီး ပှၤအၢၣ်လီၤဝဲဒၣ်န့ၣ်, ဒီးဖဲန့ၣ်ဆၢကတီၢ်လီၤဒီး မ့မ့ၢ်လီၤ ဒီးတၢ်ဖုပှၢ်သၢထံဖုပှၢ်န့ၣ်ဒုဒီး တၢ်ဝဲလီၤဘှံးလီၤတီၤယဲနီၤ, လီၤဘှံးလီၤတီၤက့ၤဒီန့ၣ်အဃိန့ၣ် လီၤဘှံးလီၤတီၤလီၤဒီး အဝဲတဲဒၣ်အမါန့ၣ်, တဲဒၣ် ဖိဒိၣ်မုၣ်တဲဝဲ အံၤဒုဒီး က့ၤထီၣ်လၢခါနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိး ပှၤမၤတၢ်လၢဟံၣ်ပူၤကျါတခီဒီး အဝဲသံကွၢ်ဒၣ်အသထ့န့ၣ် တဲဒၣ် သထ့တဲဝဲ, ဒီးမ့ၢ်ယဲန့ၣ်တခီဒီး သၢထံမုၣ်တဂၤအံၤဟီဒီး ပကဘၣ်လဲၤပာ်အီၤခါဖဲလဲၣ်တဖျၢၣ်လဲၣ်. ဒီးဖဲလီၤဒုဒီး အဝဲတဲဝဲန့ၣ် တဲ လၢဘၣ်သးအိၣ်ဝဲတဖျၢၣ်န့ၣ်ပာ်အီၤနီၤ. သနာ်က့အဝဲလဲၤပာ်ဝဲဒၣ်ဒ်သိး အသ့ၣ်လီၤအမါအိၣ်ညီနုၢ်ဝဲခါလၢညါတဖျၢၣ်န့ၣ်, တကးဒံးဘၣ်န့ၣ်ဒုဒီး မ့မ့ၢ်လၢအဟံးဂဲၤဒီးအမါလၢခံတဂၤလီၤဒုဒီး အဝဲက့ၤပာ်ဒီးဝဲဒၣ်ဖဲ ခါလီၢ်လီၢ်လၢညါကအိၣ်လီၤအမါသးပှၢ်တဖျၢၣ်န့ၣ်ယလီၤနီၤ. တုၤမ့ၢ်လၢပှၤဖဲလီၤဒုဒီး အတၢ်န့ၣ်ဒု တၢ်တနၤန့ၣ်ဒု အဝဲ ဒီမိၢ်ဝၤခံဂၤန့ၣ်သုနီၤ အဝဲက့ၤ ဖဲန့ၣ်တကၠိၢ်ဖိလီၤ က့ၤတဲအီၤသးတၢ်သု, က့ၤတဲအီၤသးလီၤဒုဒီး မ့မ့ၢ်လၢအဝၤဒုဒီး ဒ်သိးမုၢ်ဘၣ်လီၤဒု အဝဲတဲဒၣ်မါန့ၣ်, တဲဝဲဒၣ် ဖိဒိၣ်မုၣ်တဲဝဲ အိၣ်လၢဟံၣ်တဲဝဲ, ဘၣ်မနုၤအဃိလဲၣ်န့ၣ် သးဝဲသးတၢ်လိၣ်လဲၤအိၣ်ဒံးနီၤ. ပှၤဖဲလီၤဒုဒီး မ့မ့ၢ်လၢအမါဖိသၣ်တခီဒီး တၢ်ပိာ်မုၣ်ဖိန့ၣ် ဒုဆိကမိၣ်အံၤကဲယလဲၣ်, ဖါတံၢ်တဂၤဒီးဟံးလီၤယၤသီသီဒီး အဝဲပာ်တ့ၢ်ယၤလၢဟံၣ်ဖိတဂၤ, ဒီးယအိၣ်ဒီးခ့ပှၤပျဲၢ်ဘီၣ်လၢယအိၣ်ဘၣ်ကဘူၣ်ဧါ, သနာ်က့အဝဲပာ်ဆူၣ်သးလီၤဒုဒီး အဝဲအိၣ်ကလီၤနၤ. ဒီးအဝဲအိၣ်တဘျီဒုဒီး မ့မ့ၢ်လၢ ဒ်သိးတၢ်ဖုဘှၢ်တဂၤန့ၣ် သၢထံဖုဘှၢ်န့ၣ်သုနီၤ, အဝဲဒုတဲဝဲဒၣ်တၢ်ပိာ်မုၣ်န့ၣ် တဲဒၣ်တၢ်ပိာ်မုၣ်ဖိန့ၣ် တဲဒၣ်အံၤဒုဒီး ဖိဒိၣ်မုၣ်တဲ လၢညါခါဒုဒီး ပကိးနၤဖိဒိၣ်မုၣ်နီၤ, သနာ်က့ခဲခါဒုဒီး လီၤဃာ်ဘၣ်သးလၢသးကိးနၤလၢဖိဒိၣ်မုၣ်တလဲၤဘၣ်နီၤ, သးကိးနၤလၢ ဒ်သိးဒ့မုၣ်မးနီၤ, ဒ့မုၣ်ပတီၢ်န့ၣ် ကကိးညါတက့ၢ်မး, သနာ်က့အနီၢ်ကီၢ်တလဲၤလၢဒ့မုၣ်ပတီၢ်ဘၣ်နီၤ, လဲၤလၢဖိဒိၣ်မုၣ်နီၤ. သနာ်က့တခီဒီး မ့မ့ၢ်ဖိသၣ်မုၣ်တခီဒီး အဝဲတဲဒၣ်န့ၣ် တလိၣ်ဘၣ်တဲဖါတံၢ်တဲ, သနာ်က့တခီဒီး သးဝဲဒၣ်သးကိးနၤလၢကၠီဒုတလဲၤယံၢ်ဘၣ်မးနီၤ, သးကိးနၤလၢတံၤဒုတံၤဒီးဖါတံၢ်လီၤမးနီၤ. ဒီးဖဲလီၤဒုဒီး အဝဲသ့ၣ်တဲလီၤသး တဲလီၤသးတဲရ့ဖိလီၤဒုဒီး အဝဲ မ့မ့ၢ်တၢ်ဖုဘှၢ်န့ၣ်ဒု အဝဲလဲၤဝဲဒၣ်တၢ်ချၢန့ၣ်, လဲၤတိၢ်သးသမူသကိးန့ၣ်သုနီၤ, လဲၤဝဲဒၣ်လၢတၢ်ချၢန့ၣ် တလဲၤကိးလီၤအမါဘၣ်. အဝဲဒၣ်န့ၣ် အမါတဂၤဂၤတကိးဝဲဘၣ်, ခံဂၤဂၤဘၣ်ဒီးတကိးဝဲဘၣ်, တလဲၤကိးလီၤအမါဘၣ်လီၤဒုဒီး လဲၤဝဲတဂၤန့ၣ် လဲၤဝဲတဂၤလီၤဒုဒီး အတၢ်န့ၣ် လဲၤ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 လီၤဒုဒီး တၢ်န့ၣ်တုၤညီလၢဖးဖီမုၢ်တကွၢ်မုၢ်လံနၤဧၢ. တုၤလၢဖးဖီမုၢ်တကွၢ်မုၢ်လီၤဒုဒီး အဝဲတဟဲက့ၤဒံးဘၣ်နၤဧၢ. တဟဲက့ၤဘၣ်လီၤဒု မ့မ့ၢ်လၢဖိသၣ်မုၣ်ဖိန့ၣ်ဒု အဝဲမံမံမံဝဲဒၣ်လၢအလီၢ်မံလီၤဒု အတၢ်န့ၣ်မံဝဲတရ့ဖိဒီး ပှၤဝဲနၢ်ဟူဝဲဒၣ်ပှၤနံၤသီၣ်လၢဟံၣ်မဲာ်ညါန့ၣ်နၤ. အဝဲဒ်သိး နၢ်ဟူဝဲဒၣ်ပှၤနံၤသီၣ်လၢဟံၣ်မဲာ်ညါ တၢ်သီၣ်မးခါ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 န့ၣ်, တဘျီဒုဒီး အဝဲဂဲၤထၢၣ်ဝဲဒၣ်န့ၣ်, ဂဲၤထၢၣ်လီၤဒုဒီး အဝဲကနၣ်ကနၣ်လီၤဒု ဒ်သိးနၣ်ရံၣ်ဖးဒိၣ်တဖျၢၣ်ယဲၢ် လၢဒ်သိး တၢ်ပိာ်ခွါတၢ်ဖုဘှၢ်န့ၣ် ပှ့ၤပာ်န့ၢ်ဝဲဒၣ်အမါနၣ်ရံၣ်ဖးဒိၣ်တဖျၢၣ်ဝဲဒၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲနၢ်ဟူဝဲဒၣ်နၣ်ရံၣ်တဖျၢၣ်လဲၤသီၣ် ထးထးလီၤဒုဒီး ဖဲလီၤဒု အဝဲနၢ်ဟူဝဲဒၣ်ဒ်သိးပှၤနံၤသီၣ်အိၣ်တခါယံၤနၤ. ဒီးတဘျီဒု အဝဲအိးထီၣ်ဝဲဒၣ်ကြၢးန့ၣ် လဲၤထီၣ်ဝဲဒၣ်န့ၣ် ဖိသၣ်မုၣ်န့ၣ်, လဲၤထီၣ်လဲၤထီၣ်လီၤဒုဒီး ပှၤ အတၢ်န့ၣ်ဒ်သိးအဝဲအိၣ်အီၤဒုဟံၣ်န့ၣ် ဘၣ်ဒီးခံကထၢသုနီၤ. တၢ်အဝဲအိၣ်တၢ်ဖၢခိၣ်တကထၢဒီး လၢတၢ်ဖၢလၢ်တကထၢဒီး အဝဲနၢ်ဟူဝဲဒၣ်ပှၤဟးသီၣ်န့ၣ်, နၢ်ဟူဝဲဒၣ်လၢပှၤဟးသီၣ်န့ၣ် ပှၤခီၣ်ဟးသီၣ်န့ၣ် စွးစွးလီၤဒုဒီး ဖဲလီၤဒုဒီး အဝဲလဲၤလီၤဝဲစူကူစူကူ လဲၤလီၤကွၢ်ဝဲဒၣ်န့ၣ်, လဲၤလီၤကွၢ်လီၤဒုဒီး အဝဲတထံၣ်ဝဲဘၣ်နီၤ. တထံၣ်ဘၣ်တဘျီဃီလီၤဒီး အဝဲဆၢထၢၣ်ဝဲဒၣ်န့ၣ်, ဆၢထၢၣ်ဝဲလီၤဒုဒီး ဒ်သိးလၢအကပၤန့ၣ်ဒု အနၢဝဲဒၣ်ဒ်သိး ထံနၢမူအနၢန့ၣ်သုနီၤ. အဝဲဒ်သိးထံနၢမူအဟဲဘၣ်ဝဲနၢလီၤဒုဒီး အဝဲတူၢ်ဘၣ်အုး ထံနၢမူတခါဒီး မတၤတဂၤသူလဲၣ်. အဝဲအံၤဒီး မ့ၢ်ပှၤဖှံလီၤလၢဟံၣ်ပူၤဧါ, နၢပသ့ဒုညါနီၤ. သနာ်က့တခီဒုဒီး အဝဲဒု ဖဲဆၢကတီၢ်နၢဝဲဒၣ်ထံနၢမူအနၢဆၢကတီၢ်န့ၣ်ဒုဒီး ဒ်သိးလၢအဟံၣ်လၢအဝဲတကပၤန့ၣ်ဒု အဝဲနၢ်ဟူဝဲဒၣ် ဒ်သိးပှၤနံၤသီၣ်ဒ်သိးနီၤ. ပှၤနံၤသီၣ်လီၤဒုဒီး အဝဲလဲၤဃီၤဝဲဒၣ်န့ၣ် လဲၤဃီၤကွၢ်ဒၣ်န့ၣ်, လဲၤဃီၤကွၢ် လဲၤဃီၤကွၢ် လဲၤဃီၤကွၢ်လီၤဒုဒီး လၢအဟံၣ်ဒ်သိး အဟံၣ်လီၢ်ခံ ပှၤဆ့ၣ်နီၤအိၣ်ဘှံးလီၢ်သု. ဖဲန့ၣ်ဆၢကတီၢ်အိၣ်ဝဲဒၣ်လီၤခိၣ်တဖျၢၣ်ယဲၢ်နီၤ. ခိၣ်တဖျၢၣ်န့ၣ်ဒုဒီး အဝဲကွၢ်ဝဲဒၣ်ဒု ဒ်သိးခိၣ်ဆ့ၣ်နီၤန့ၣ် ပှၤတၢ်ဃိးမးနၤဧၢ, ဒ်သိးပှၤဆ့ၣ်နီၤပှၤမၤဃိးသးန့ၣ်, ဒီးအဝဲထံၣ်ဝဲဒၣ်လၢခိၣ်ဆ့ၣ်နီၤမၤဃိးသးလီၤ အဝဲဆိကမိၣ်ဝဲဒၣ် မ့ၢ်မတၤဒုယဲၢ်လဲၣ်နၤ. တဘျီဒုဒီး ဖဲလီၤဒုဒီး အဝဲလဲၤဃီၤကၠိကူကၠိကူလီၤဒီး အဝဲဆိကမိၣ်ဝဲဒၣ်လၢ ဒ်သိးပှၤမၤတၢ်လၢဟံၣ်ပူၤဃီဧိၤသ့ၣ်တဖၣ်န့ၣ် မ့ၢ်လဲၤဆ့ၣ်နီၤသု, ဒီးတပာ်သူၣ်ပာ်သးယဲၢ်ဘၣ်နီၤ. တၢ်အဝဲလဲၤသီဘၣ်ဒီး တဘျီဒုဒီး ဖဲလီၤဒု အဝဲလဲၤလီၤကွၢ်ဒၣ်န့ၣ်, လဲၤလီၤကွၢ် လဲၤလီၤကွၢ် လဲၤလီၤကွၢ်လီၤဒု အကွၢ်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 လီၤဒု အတၢ်ဒုဒီး တုၤဝဲဒၣ်လၢအခိၣ်ကပၤလံနီၤ, ခိၣ်တဖျၢၣ်န့ၣ်အကပၤလံ. သနာ်က့တခီဒုဒီး အဝဲတထံၣ်ဝဲဒၣ်ပှၤခိၣ်သၣ်ဃံဖျါနီတကၠိဘၣ်. ဒီးဖဲလီၤဒုဒီး အဝဲလဲၤဃီၤဝဲဒၣ်လၢ ဒ်သိးခိၣ်မဲာ်ညါနီၤ. လဲၤဃီၤဝဲဒၣ်လၢခိၣ်မဲာ်ညါလီၤဒုဒီး ဖဲလီၤဒုဒီး အဝဲတထံၣ်မးတၢ်နီတမံၤ. ဒ်သိးခိၣ်တဖျၢၣ်န့ၣ်ဒုဒီး အဝဲလဲၤဃီၤဝဲဒ်ဘိးန့ၣ် အတၢ်ဃိးဒိၣ်မးနီၤ. တုၤမ့ၢ်လၢအဝဲလဲၤဃီၤကွၢ်လၢအမဲာ်ညါလီၤ ခိၣ်တဖျၢၣ်န့ၣ် အတၢ်အိၣ်ပတုာ်မးဃ့နီၤ. ဒီးဖဲလီၤဒုဒီး အဝဲဖုးဘၣ်သးလီၤဒုဒီး အဝဲဒု ခီဖျိတထံၣ်ဝဲတၢ်နီတမံၤဘၣ်. ဒီးခီၣ်ထံးခါဒီး ဆိကမိၣ်ဝဲဒၣ်ပှၤအိၣ်န့ၣ် ပှၤထိၣ်တရံးသးန့ၣ်သုနီၤ, ပှၤထိၣ်ဃိးသးန့ၣ်. သနာ်က့တခီဒီး အဝဲလဲၤကွၢ်လၢတၢ်မဲာ်ညါတခီဒီး အဝဲတထံၣ်ဝဲဒၣ်ပှၤဆ့ၣ်နီၤနီတဂၤဂၤဘၣ်လီၤဒု အဝဲဟဲက့ၤဃီၤဝဲဒၣ်န့ၣ်. ဟဲက့ၤဃီၤ ဟဲက့ၤဃီၤ ဟဲက့ၤဃီၤလီၤဒုဒီး ဖဲလီၤဒုဒီး အတၢ်န့ၣ်ဟဲက့ၤဒီးတၢ်ပျံၤဒီးတၢ်ဖုးယၤသၢ, ဒီးဟဲက့ၤဟဲက့ၤလီၤဒီး ဖဲန့ၣ်လီၤဒီး ဟံၣ်လၢပှၤမၤတၢ်လၢဟံၣ်ပူၤဖံသးပှၢ်တဂၤန့ၣ်တခီဒီး ဖံသးပှၢ်န့ၣ် အတၢ်ဟဲကိးဘၣ်ဝ့ၢ်လံၤမုၢ်ဒီး နလဲၤဖဲလဲၣ်ဘၣ်အီၤန့ၣ် အဝဲဖုးဘၣ်သးလၢဖုးလီၤဒီး အဝဲလီၤဃံၤသးပ့ၤနီၣ်သးဆိန့ၣ်, တုၤမ့ၢ်လီၤဃံၤသးပ့ၤနီၣ်သးတဘျီဒီး ဖဲလီၤဒီး ပှၤကၠီထီၣ်ဝဲကိးဝဲဒၣ်ဟံၣ် ဒ်သိးဟံၣ်ပူၤန့ၣ်သ့ၣ်နီၤ ပှၤမၤတၢ်ဖိတကျါန့ၣ်လီၤဒီး ပှၤက့ၤကၠီထီၣ်ဝဲဒၣ်လၢဟံၣ်ပူၤန့ၣ်, ဖဲန့ၣ်ဆၢကတီၢ်လီၤဒီး မ့မ့ၢ်လၢအဝၤတခီဒီး တၢ်ဟဲက့ၤယလံနီၤ, တၢ်ဟဲက့ၤလီၤဒီး အဝဲသံကွၢ်ဒၣ်ဖံသးပှၢ်န့ၣ် တဲဒၣ်ဒီးဖံတဲဝဲ ဒီးသးမၤဘၣ်မနုၤလဲၣ်နီၤ, ဒီးဖဲလီၤဒီး အဝဲပှၤတဲဝဲန့ၣ် သ့ၣ်ညါဘၣ်နီၤ, ဒီးဘၣ်သ့ၣ်သ့ၣ်ဒီး မ့ၢ်နမါဟဲက့ၤလီၤဒီး တကျၢၤယဘၣ်, ဒီးဖဲလီၤဒီး အဝဲဒီး ကိးဝဲဒၣ်အမါန့ၣ်နီၤ, ကိးကိးလီၤဒီးအမါန့ၣ် ဒ်သိးဖိသၣ်မုၣ်န့ၣ် နီၣ်ထီၣ်က့ၤသးဒီး တုၤမ့ၢ်နီၣ်က့ၤသးလီၤဒီး အတၢ်န့ၣ်မၤဒီးလၢမုၢ်ဝါထီၣ်ဂီၤဂီၤလီၤဒီး အဝဲတဲဝဲဒၣ်အမါဖိသၣ်မုၣ်န့ၣ်, တဲဒၣ် ဒ့မုၣ်တဲ, အံၤဒုဒီး မုၢ်မ့ၢ်ဟါမုၢ်မ့ၢ်ခ့န့ၣ်တဲ ယမ့ၢ်တအိၣ်ဘၣ်န့ၣ် တလိၣ်လဲၤလိၣ်က့ၤနီတကၠိကၠိဘၣ်, အိၣ်လၢဟံၣ်ပူၤအိၣ်လၢခါပူၤန့ၣ် တလိၣ်ထွဲအီၤနီတလိၣ်လိၣ်ဘၣ်နီၤ. ဒီးဖဲန့ၣ်လီၤဒုဒီး အဝဲဒုတုၤမ့ၢ်လၢအဝဲတဲဝဲဒၣ်အမါန့ၣ်ဒ်လီၤဒီး အမါသနာ်က့အီၤဒီး အတၢ်အၢၣ်လီၤယလီၤနီၤ. ဒီးမ့မ့ၢ်လၢအဝဲထွဲလီၤကလဲၤဝဲဒၣ်တၢ်မၤဆၢကတီၢ်သၢ, မ့မ့ၢ်လၢအဖံတဂၤန့ၣ်တခီဒီး အဝဲကိးဃီၤဝဲဒၣ် အဝဲကိးခိၣ်သူၣ်ဝဲဒၣ် အဖိဒိၣ်သၢထံန့ၣ်, ကိးဃီၤခိၣ်သူၣ်ဝဲဒၣ်အဖိဒိၣ်သၢထံအီၤဒီး မ့မ့ၢ်လၢအဖိဒိၣ်သၢထံအီၤဒီး အဝဲဒၣ်လဲၤဃီၤဝဲဒၣ်လၢအဖံကိးအလီၢ်န့ၣ်, မ့မ့ၢ်လၢအမါတခီဒီး အမါဖိသၣ်မုၣ်န့ၣ်သ့နီၤ, ဖိသၣ်မုၣ်ဖိန့ၣ် အဝဲထံၣ်ထွဲဒီးဝဲဒၣ်ခံလီၤဒီး အဝဲလဲၤဆီကနၣ်ဝဲဒၣ်န့ၣ်နၤဧၢ. တုၤမ့ၢ်လၢလဲၤဆီကနၣ်ဝဲဘျီဒီး အဝဲနၢ်ဟူဝဲဒၣ်ဒ်သိးအဝၤဒီး ဖံသးပှၢ်န့ၣ် အတၢ်တဲဝဲအီၤန့ၣ်နီၤ, ဘၣ်သ့ၣ်သ့ၣ်ဒုဒီး နမါန့ၣ်ဒု အဝဲဒုကဟဲက့ၤလီၤဒၣ်နီၤ, ကဟဲက့ၤဘၣ်ဖုး, ဘၣ်မနုၤအဃိလဲၣ် ဖိသၣ်မုၣ်န့ၣ်ဒု လီၤဃးဒ်သိးတၢ်ဆီန့ၣ်သု. ပှၤဖဲလီၤဒုဒီး အဝဲဒု တဲဝဲဒၣ်ဖံသးပှၢ်န့ၣ် တဲဒၣ် မ့မ့ၢ်ယၤတဲ တယၤတဘၣ်ဘၣ်တဲဝဲ. ဒီးဖဲလီၤဒုဒီး အဝဲဒုဘၣ်ဒီး အမါအီၤဒုလၢညါန့ၣ် ဘၣ်ဒီးတၢ်လီၤတၢ်ဆူၣ်ယံနီၤ. ဒီးဖဲန့ၣ်ဆၢကတီၢ်လီၤဒု အဖံတခီဒီး အတၢ်တဲဝဲအီၤန့ၣ် ဘၣ်သ့ၣ်သ့ၣ်ဒု လၢသးတၢ်နၤတဂၤမးနီၤ, ဒီးနမါဒုကဟဲက့ၤဆီနီၤ, ကဟဲက့ၤလီၤကြီလီၤ. ဒီးတကးဒံးဘၣ်န့ၣ် လၢသးမံမံန့ၣ် လၢဖးဖီမုၢ်တကွၢ်မုၢ်န့ၣ် သးနၢ်ဟူဝဲဒၣ်ပှၤနံၤတီၢ်အဃိန့ၣ် သးဂဲၤထၢၣ်ကနၣ်ဝဲဒၣ်န့ၣ်, သးဂဲၤထၢၣ်ကနၣ်လီၤဒုဒီး သးလဲၤဃီၤဘၣ်ဒီး သးထံၣ်လၢအီၤမးနီၤ, သးထံၣ်လၢနမါခဲတဂၤမးနီၤ, သးထံၣ်လီၤဒုဒီး သးကိးအဃိန့ၣ်ဒီး အဝဲဖုးဘၣ်သးလီၤဒု သးပံးနီၣ်သးအဃိန့ၣ်ဒု သးတၢ်ဆိကမိၣ်ပူၤန့ၣ်ဒု ဘၣ်သ့ၣ်သ့ၣ်န့ၣ်ဒုဒီး အဝဲကထံၣ်ဝဲဒၣ် တၢ်လီၤဆီလၢအဂီၢ်တမံၤမံၤနီၤ. ပှၤဖဲန့ၣ်ဘျီဒုဒီး မ့မ့ၢ်သၢထံဖုဘှၢ်တခီဒီး အဝဲသူၣ်ကိၢ်သးဂီၤယလီၤနၤဧၢ. အဝဲသူၣ်ကိၢ်သးဂီၤလီၤဒု အဝဲတဲဝဲဒၣ်ဖံသးပှၢ်န့ၣ် တဲဒၣ်ဖံတဲဝဲ, မ့ၢ်ယဲန့ၣ်ဒုဒီး ခိးကွၢ်ယသးနီၤ, ဘၣ်မနုၤအဃိလဲၣ် ခဲကကဲဝဲဒၣ်တမံၤမံၤတမံၤမံၤဒီး မ့မ့ၢ်လၢဖံသးပှၢ်တခီဒုဒီး အဝဲဒု ဒ်သိးဝဲဒၣ် အဝဲဒုဒ်သိးပှၤမၢအီၤအသိးန့ၣ် အဝဲခိးကွၢ်ဝဲဒၣ်န့ၣ်နီၤ, ခိးကွၢ်သနာ်က့တခီဒုဒီး တၢ်န့ၣ်ဒု ယံာ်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 လီၤ. မ့မ့ၢ်လၢဖိသၣ်မုၣ်န့ၣ်ဒု တၢ်အဝဲဒုအိၣ်လၢဟံၣ်ပူၤဒီး အိၣ်လၢဟံၣ်ပူၤ ထူၣ်ဆါလီၤပှၤမၤသးပှၢ်ယံဘၣ်, ပှၤတမၢလဲၤနီၢ်ကၠိကၠိယံဘၣ်, ဟံၣ်ခီၣ်ထံးဒၣ်လဲာ်န့ၣ်ဒုဒီး ပှၤတမၢဟးယံဘၣ်နီၤ, သမူသကိးဒုစ့လီၤ အဝဲန့ၣ်ဒု ပှၤတမၢအဲၣ်ပီပှၤကညီနီတဂၤဂၤဘၣ်. ဘၣ်မနုၤအဃိလဲၣ် မ့ၢ်ပီပှၤကညီခီဒုဒီး ပှၤကသ့ၣ်ညါလၢတၢ်ဂ့ၢ်တၢ်ကျိၤကဲအီၤလၢဟံၣ်ပူၤန့ၣ်သု. ဒီးဖဲလီၤဒုဒီး ပှၤတအဲၣ်မၢပီပှၤကညီနီတဂၤဂၤဘၣ်နီၤ, ဟးလၢတၢ်ချၢဒီးဟးတန့ၢ်ဘၣ်. ဒီးမ့မ့ၢ်လၢအဝၤတခီဒု မ့ၢ်ဘၣ်သးလဲၤန့ၣ်လဲၤန့ၣ်လီၤ, သနာ်က့တလဲၤကိးအမါဘၣ်နီၤ. ဒီးတၢ်တဘျီန့ၣ်ဒု အမါအိၣ်အိၣ်လီၤဒုဒီး တၢ်န့ၣ်အမါဆ့ၣ်နီၤဝဲဒၣ်လၢကရၢၢ်ကပၤထံးယါန့ၣ်, ဆ့ၣ်နီၤဝဲဒၣ်လၢကရၢၢ်ကပၤထံးတဘျီဒုဒီး ဖဲန့ၣ်ဆၢကတီၢ်လီၤဒုဒီး အဝဲထံၣ်ဝဲဒၣ်လၢပှၤဟဲတဂၤနီၤ. ထံၣ်ဝဲဒၣ်ပှၤဟဲတဂၤန့ၣ်တခီဒုဒီး အဝဲဆိကမိၣ် ပှၤတၢ်ပိာ်ခွါန့ၣ်သုနီၤ, ပှၤပိာ်ခွါဖိန့ၣ် တၢ်ယွဲၢ်နဲသိးလိာ်သး, ဖဲန့ၣ်ဆၢကတီၢ်လီၤ တၢ်ပိာ် ဒ်သိးတၢ်ပိာ်ခွါဝဲ အဝဲကွၢ်လီၤဃာ်တၢ်ပိာ်ခွါဖိတဂၤန့ၣ်ဒု အတၢ်ကိးဝဲအီၤန့ၣ် တၢ်ကိးလီၤဒုဒီး အဝဲလဲၤဃီၤဝဲဒၣ်လၢဂီၤထံးန့ၣ်, ဖိသၣ်မုၣ်ဖိန့ၣ်လဲၤဃီၤလၢတၢ်တဂၤန့ၣ်ဂီၤထံးလီၤဒုဒီး ဖဲန့ၣ်ဆၢကတီၢ်လီၤဒုဒီး အဝဲကွၢ်လီၤဒုဒီး တမ့ၢ်လၢအပိာ်ခွါလၢၤဘၣ်နီၤ, မ့ၢ်ဝဲဒၣ်လၢအပိာ်မုၣ်လီၤနီၤ. မ့ၢ်ဝဲဒၣ်လၢအပိာ်မုၣ်လီၤဒုဒီး ဖဲလီၤဒုဒီး အဝဲဒုတဲအိၣ်သကိးဒၣ်န့ၣ်, အဝဲရ့လိာ်သးန့ၣ်သု တတတဘျီ အဝဲရ့လိာ်သးလီၤဒီး အဝဲတဲဝဲဒၣ်န့ၣ်, တဲဝဲဒၣ်အံၤဒုဒီး မ့ၢ်ယဲန့ၣ်ဒု အဝဲကိးဝဲဒၣ်ဖိသၣ်မုၣ်ကလီၤနီၤ, အဝဲတဲဖိသၣ်မုၣ်တဲဝဲ, နဟဲအိၣ်ဖဲပှၤဟံၣ်တဖျၢၣ် နဟဲမၤမနုၤလဲၣ်, နဟဲကဲန့ၢ်ပှၤပျဲၢ်အီၤဧါ. တကးဒံးဘၣ်န့ၣ်ဒုဒီး ကဲဒၣ်နဒီဆွေဒီမျိုး နဒီဘူးဒီတံၢ်ဒီး ဟံၣ်ကစၢ်တဂၤအံၤခီဧါနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်လၢဖိသၣ်မုၣ်တခီဒီး အဝဲတဲဝဲဒၣ်န့ၣ်, တဲဝဲဒၣ်တဘၣ်ဆဲးတၢ်နီတမံၤမံၤဧါ, နတဲဒၣ်န့ၣ်တခါမးတဘၣ်ဘၣ်နီၤ. တၢ်ဟဲဒၣ်ဒုဒီးကဲဒၣ် အကဲဒၣ်တၢ်ဖုဘှၢ်န့ၣ်ဒုး ကဲဒၣ်သးဝၤမးနီၤ, သးဟံးလီၤအီၤပှာ်ဖဲန့ၣ်လီၤဒုဒီး မ့မ့ၢ်တၢ်ပိာ်မုၣ်ဒီး အဝဲဆၢတဲတဂၤန့ၣ်ခီဒီး အဝဲဒဲလီၤမၤခီၣ်ထံးဖးဒီး အံၤအံၤ တဲပှၤသးဘှၢ်သံမးတဲ, တကးဒံးဘၣ်န့ၣ်ဒုး အဝဲကဲဒၣ်ပှၤဖုကမဲတတီၤ တဲနအဲၣ်ကဲသးလံနၤ. ဒီးဖဲန့ၣ်လီၤဒုဒီး အဝဲတဲဝဲဒၣ် တဲဝဲဒၣ် ဖုကမဲသနာ်က့အသးမ့ၢ်ဂ့ၤ သးဖၢခိၣ်န့ၣ် တဘၣ်နီတမံၤမံၤဘၣ်. ဒီးဖဲန့ၣ်လီၤဒုဒီး မ့မ့ၢ်လၢတၢ်ပိာ်မုၣ်အဝဲတဂၤတခီဒီး အဝဲတဲ မ့ၢ်ယဲန့ၣ်ဒုး ဂ့ၤလံတဲဝဲ, သနာ်က့တခီဒုဒီး နတၢ်ဖုဘှၢ်န့ၣ်ဒုး တၢ်အအဲၣ်နၤယါနီၤ. တဘျီဒီးဖဲလီၤဒုဒီး အဝဲတဲဝဲဒၣ် အတၢ်အဲၣ်သးဒုးအဲၣ်မးတဲဝဲ, သနာ်က့န့ၣ်ဒုဒီး ခီဖျိသးဝဲဒၣ်သးတသ့ၣ်ညါတၢ်အဲၣ်တၢ်ကွံဒံးဘၣ်အဃိန့ၣ်အသိးတဲဝဲ, အတၢ်အဲၣ်သးကကလဲၣ်န့ၣ် သးကစၢ်မးသးကစၢ်တကျၢၤဘၣ်နီၤ. ဒီးဖဲလီၤဒုဒီး အတၢ်သ့ၣ်တဲလီၤသးဆၢကတီၢ်န့ၣ်သုနီၤ, တၢ်တဲဆၢကတီၢ်လီၤဒုး မ့မ့ၢ်လၢဖိသၣ်မုၣ်အဝၤတခီဒီး အတၢ်ဟဲက့ၤဟဲက့ၤလီၤဒီး အဝဲထံၣ်ထွဲချုးဝဲဒၣ် အမါဆၢထၢၣ်တဲပှၤတဂၤန့ၣ်ဃဲဒီးနၤ. ဒီးအမါဆၢထၢၣ်တဲလီၤပှၤတဂၤန့ၣ်လီၤဒုဒီး အဝဲကွၢ်ဒီး ကွၢ်ကၠိဝဲလၢအယံၤဒၣ်, ကွၢ်ကၠိဝဲလၢအယံၤလီၤဒီး အတၢ်လီၤဃာ်ဝဲဒၣ်ပိာ်ခွါဖိန့ၣ်, လီၤဃာ်ဝဲဒၣ်ပိာ်ခွါလီၤဒုဒီး ဖဲလီၤဒုဒီး အဝဲဒုးမၢဝဲဒၣ် ပှၤကိးက့ၤအမါန့ၣ်, ပှၤကိးအမါလီၤဒီး အမါဟဲက့ၤဝဲန့ၣ်, အမါဟဲက့ၤလီၤဒုဒီး အဝဲတဲဒၣ်န့ၣ်, တဲဒၣ်ယမၢနအိၣ်လၢဟံၣ်ဒီး ဘၣ်မနုၤအဃိလၢနဘၣ်ဟးတဲလီၤပှၤကညီလဲၣ်တဲဝဲ, မတၤတဂၤပိာ်ခွါလဲၣ် အဝဲဆိကမိၣ်ဒၣ်လၢပိာ်ခွါနီၤ, သနာ်က့ဖဲန့ၣ်ဆၢကတီၢ်လီၤဒုး မ့မ့ၢ်လၢအမါန့ၣ်ဒုဒီး အတၢ်ကတဲပၠးန့ၢ်အီၤနီၤ, တၢ်ဝဲန့ၣ်တမ့ၢ်အပိာ်ခွါဘၣ်, မ့ၢ်ဒၣ်ပိာ်မုၣ်နီၤ, သနာ်က့အသးလီၤပိာ်ခွါန့ၣ်အသိးနီၤ, သနာ်က့န့ၣ် အမါကတဲက့ၤအီၤန့ၣ်ဒုး အဝဲတကနၣ်ဘၣ်, အဝဲသးပှံၢ်တၢ်တကပၤန့ၣ် ဒ့ၣ်ကျီၤကျါယလီၤနၤဧၢ, သးပှံၢ်တၢ်တဂၤန့ၣ် ဒ့ၣ်ကျီၤကျါလီၤ, အဝဲဃါထံၣ်ဃါထုးဝဲဒၣ်အမါလီၤဒုဒီး မ့မ့ၢ်အမါဒုး တၢ်ကဲပၠးအမါဖိသၣ်လီၤဒုဒီး ဒ်သိးအဝဲပျံၤတၢ်ဖုးတၢ်လီၤဒုဒီး အဝဲက့ၤထီၣ်ဝဲဒၣ်လၢအဒၢးကါပူၤန့ၣ်နီၤ, ဒုးက့ၤထီၣ်ဝဲလၢအဒၢးခါပူၤလီၤဒုဒီး မ့မ့ၢ်လၢတၢ်ဖုဘှၢ်တဂၤန့ၣ်တခီဒုး တုၤမ့ၢ်လၢအမါက့ၤထီၣ်သးပှံၢ်တၢ်ယၤသု, အမါက့ၤလီၤဒုဒီး အိၣ်ခီဖျိလၢအဝဲဒုးအသးဒီးတဒိၣ်ယံၤနီၤ တၢ်ဖုဘှၢ်န့ၣ်, တဘျီဒုဒီး တုၤမ့ၢ်အမါသးပှံၢ်တၢ်လီၤသ့ၣ်ညါလီၤဒုး အဝဲဆိကမိၣ် တၢ်အံၤဒုဒီး တၢ်ဟဲက့ၤကွဲဘၣ်ဖိသၣ်မုၣ်တဂၤဒုး ကမၣ်လၢအသုနီၤ, တကးဒံးဘၣ်န့ၣ်ဒုဒီး လၢသးမါသးဘှၢ်အဂီၢ်ဒီး အဝဲဒုးဒ်သိး တဂ့ၤယဲၢ်ဘၣ်မးနီၤ, ဒီးတကးဒံးဘၣ်န့ၣ်ဒုဒီး သးမါခဲခဲတဂၤဒီး အဝဲဟးတဲလီၤပှၤဟံၣ်ခိၣ်ဟံၣ်ဃၢၤဒီးခဲကဒီး ကသ့ၣ်ညါဘၣ်ဖုးအဂ့ၢ်အကျိၤတမံၤမံၤန့ၣ်အသိး, ဒီးဖဲလီၤဒုဒီး အဝဲဒုး တၢ်တဘျီန့ၣ်ဒုး အဝဲတဲဝဲဒၣ်အမါယလီၤ က့ၤထီၣ်လၢဟံၣ်ပူၤတဘျီဒီး တဲဒၣ်ဒ့မုၣ်တဲဝဲ, က့ၤကိးဝဲမုၢ်မး တၢ်ကတဲနၤနီၤ, ဘၣ်မနုၤအဃိလဲၣ်န့ၣ် တၢ်တအဲၣ်မၢနဟးပီၣ်လီၤပှၤဟံၣ်ခိၣ်ဟံၣ်ဃၢၤပှၤတၢ်ချၢနီတဂၤဂၤဘၣ်, အိၣ်လၢဟံၣ်ပူၤဒီးအိၣ်လီၤနီၤ. ပှၢ်ဖဲလီၤဒုဒီး တုၤမ့ၢ်လၢအမါဖိသၣ်သနာ်က့တခီဒုဒီး တၢ်ဝဲဒုးအိၣ်ဝဲတထူးဆါလၢပှၤမၤသးဘၣ်ဒီး အိၣ်ဟံၣ်ပူၤဒီးအိၣ်ဟံၣ်ပူၤ လဲၤတဘၣ်က့ၤတဘၣ်နၤ. ပှၢ်ဖဲလီၤဒုဒီး အတၢ်န့ၣ်ဒုးအိၣ်ဒီးဝဲဒၣ် မ့မ့ၢ်ဟးဒီးအဝၤတဂၤန့ၣ်ဒုး အဝဲဒုးကွဲထီၣ်ဝဲဒၣ်လီၤ အပျဲၢ်တဂၤဒီးလဲၤဝဲဒၣ်လၢအသကိးအိၣ်နီၤ. ဟဲက့ၤလၢဖးအဖီမုၢ်တကွၢ်မုၢ်န့ၣ် ပှၢ်လၢအဝဲတဂၤတခီဒီး လၢဖိသၣ်မုၣ်တခီဒီး အတၢ်န့ၣ်မ့မ့ၢ်ဟးဟးဒီး အဝဲနၢ်ဟူဝဲဒၣ်ပှၤနံၤသီၣ်နီၤ. ပှၤနံၤသီၣ်တကးဘၣ်န့ၣ်ဒုဒီး အဝဲနၢ်ဟူဝဲဒၣ်လၢ ပှၤဟဲဟီၣ်သီၣ်ဝဲဖဲအကြဲးမဲာ်ဒီးန့ၣ်မ့ၢ်နီၤ. အဝဲမံဝဲဒၣ် အဒၢးခါတဖျၢၣ်န့ၣ် အကြဲးမဲာ်ညါန့ၣ် အဝဲဒ်သိးအဝဲမံမံလီၤဒုး ဒ်သိးက့ၤထွဲဒၣ်ဖးဖီမုၢ်တကွၢ်မုၢ်အသိး အဝဲနၢ်ဟူဝဲဒၣ်လၢပှၤဟဲဟီၣ်သီၣ်ဖဲအကြဲးမဲာ်ဒီးန့ၣ် သနာ်က့တခီဒီး အဝဲဒုးတပျံၤယဘၣ်ဖိသၣ်မုၣ်တၢ်တဲအဖိတခီဒီး အဝဲဂ့ၤထၢၣ်လီၤဒုဒီး အဝဲဟဲဃုဝဲဒၣ်န့ၣ် ဟဲဃုလီၤဒုဒီး အဝဲတထံၣ်ဝဲတၢ်နီတမံၤမံၤဘၣ်နီၤ. တထံၣ်ဝဲတၢ်နီတမံၤမံၤအလီၤဒုဒီး အတၢ်န့ၣ်လိၤလၢအဟံၣ် ဒ်သိးပှၤတ့ထီၣ်ဟံၣ်သီတဖျၢၣ်န့ၣ် အပူၤန့ၣ်သုနီၤ. လၢန့ၣ်ပာ်န့ၣ်အီၤဒုဒီး အဝဲနၢ်ဟူကၠိဝဲဒၣ်ပှၤနံၤသီၣ်တဂၤန့ၣ် ခါခါမ့ၢ်ခါခါ ခါခါန့ၣ်မ့ၢ်ခါခါလီၤနီၤ. သနာ်က့တခီဒီး အဝဲနၢ်ဟူဝဲဒၣ်ပှၤနံၤသီၣ်သနာ်က့တခီဒီး တၢ်နံၤသီၣ်ဝဲဒၣ်န့ၣ် အတၢ်န့ၣ်ဘၢၣ်စၢၤဝဲဒၣ်အိၣ်ဖးယံာ်ညါမ့ၢ်နီၤ. အတၢ်နံၤသီၣ်ဒီးနံၤသီၣ်ဝဲဒၣ်လၢ ဒ်သိးပှၤတ့ထီၣ်ဂ့ၤဝဲဒၣ်ဟံၣ်လၢအသီတဖျၢၣ်န့ၣ်သုနီၤ. ပှၢ်ဖဲလီၤဒုဒီး မ့မ့ၢ်ဖိသၣ်မုၣ်တခီဒီး အဲၣ်ဒိးလဲၤဝဲဒီး အဲၣ်ဒိးလဲၤဝဲယလီၤ. သနာ်က့တခီဒီး လဲၤဝဲတဘူးကကယဘၣ် တၢ်ဝဲလဲၤအိၣ်ဝဲသီယလီၤမ့ၢ် မ့ၢ်တဲလၢတၢ်တဲလၢလၢဒီး လဲၤအိၣ်ဝဲတယံာ်တမီၢ်ဘၣ်အဃိန့ၣ်ဒုဒီး အဝဲမ့ၢ်ဟးဃုဒၣ်လံာ်ဒံးဘၣ်ဒီး ပှၤကတဲကၠိတဲကဲအဃိန့ၣ်ဒီး မုၢ်ဟါတၢ်ခံးဘၣ်လီၤဒုဒီး အဝဲဒုးပျံၤတၢ်က့လီၤအကျီကျါန့ၣ် အဝဲတလဲၤက့ဘၣ်နီၤ. တလဲၤဘၣ်လီၤဒုဒီး ဖဲလီၤဒုဒီး အဝဲဟဲလီၤကွၢ်ဒၣ်ဖဲဟံၣ်ဖီလာ်သ့ၣ်န့ၣ် အတၢ်ဖီလာ်လၢတၢ်အီၣ်မ့ၤလီၢ်န့ၣ် ဒီးဖဲန့ၣ်ဆၢကတီၢ်လီၤဒုဒီး အဝဲလဲၤဘၣ်ဒီးဝဲဖဲ ဒ်သိးကွၢ်ကၠိဝဲဒၣ်ခိၣ်ဃိးတဖျၢၣ်န့ၣ်သုနီၤ. အဝဲလဲၤအီၤလီၤဒီး အဝဲကျ့ဃီၤဘၣ်ဒီးဝဲဒၣ်ဖဲခိၣ်တဖျၢၣ်န့ၣ်ဒီးနၤဧၢ ကွၢ်ဃီၤဒီးအဝဲန့ၣ်ဒုး ခိၣ်တဖျၢၣ်န့ၣ်ဒုး ဃိးမ့ၢ်ဃိး, ဃိးမ့ၢ်ဃိးန့ၣ်နၤ, ဃိးဒ်သိးဝဲဆ့ၣ်နီၤဝဲမၤဃိးသးန့ၣ်, ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲကွၢ်ထံ ကွၢ်ထံ ကွၢ်ထံ ကွၢ်ထံဒုး ဖဲန့ၣ်ဆၢကတီၢ်ကွၢ်ထံန့ၣ် ထံၣ်ဝဲဒၣ်ပှၤပိာ်မုၣ်ဆ့ၣ်နီၤတဂၤနၤ, ထံၣ်ဝဲဒၣ်ပှၤပိာ်မုၣ်ဆ့ၣ်နီၤတဂၤလီၤဒုးဒီး အဝဲဆိကမိၣ်ဝဲဒၣ်လၢ ဒ်သိးပှၤမၤတၢ်ဖိလၢဟံၣ်ပူၤလဲၤဆ့ၣ်နီၤအိၣ်ဘှံးအိၣ်သါသု, ဒီးဖဲလီၤဒုးဒီး အဝဲလဲၤဃီၤဝဲဒၣ်န့ၣ်, အဝဲလဲၤဃီၤလီၤဒုးဒီး အဝဲလဲၤဃီၤကိးဝဲဒၣ်န့ၣ်နီၤ, တၢ်ပှၤမၤတၢ်ဖိလၢဟံၣ်ပူၤတဂၤန့ၣ်ခီဒုးဒီး အဝဲဒၣ်န့ၣ် ဒ်သိးလိၤဝဲဒၣ်လၢအနီၢ်ယွဲၢ်ဧါသု, အဝဲလဲၤဃီၤကွဲဒၣ်ဝ့ၢ်နီၢ်, ဝ့ၢ်နီၢ်, ပှၤဖဲလီၤဒုးပှၤတကိးဆၢအီၤယဘၣ်နီၤ, ပှၤတကိးဆၢအီၤလီၤဒုး အဝဲလဲၤဃီၤဒ်ယံာ်န့ၣ် အတၢ်ဃိးထီၣ်ဒ့ဒိၣ်နၤ, ဒ်ယံာ်န့ၣ် အတၢ်ဃိးထီၣ်ဒ့ဒိၣ်လီၤဒုး အတၢ်န့ၣ်လဲၤဃီၤလဲၤဃီၤလီၤဒုး အိၣ်ဒီးကတုၤလၢခိၣ်တဖျၢၣ်န့ၣ်လီၤဒုးဒီး အဝဲကွၢ်လီၤဒီးတထံၣ်ဒီးပှၤကညီနီတဂၤ ခိၣ်တဖျၢၣ်န့ၣ် အိၣ်ကဒီးဃဲနၤ, ပှၤဖဲလီၤဒုးဒီး အဝဲဆိကမိၣ်ဒီး တၢ်လၢဟံၣ်တဖျၢၣ်အဂ့ၢ်အကျိၤန့ၣ်ဒုးဒီး မ့ၢ်ကကလဲၣ်နီၤ, တကးဒံးဘၣ်န့ၣ်ဒုးဒီး အဝဲဒုးသ့ၣ်ညါတၢ်ခိၣ်တၢ်ခံနီတမံၤမံၤဘၣ်, ဒီးအဝဲဟဲက့ၤကိးအိၣ်ဒီး အဝဲဟဲက့ၤလီၤ, သနာ်က့တၢ်ဂ့ၢ်လၢညါကဲအသးဒ်လဲၣ်ဒ်လဲၣ်ဒီး အဝဲတကျၢၤဝဲယဘၣ်, ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်န့ၣ်တုၤမ့ၢ်လၢမုၢ်ဂီၤခီလီၤဒုး အသကိးတဂၤန့ၣ် ဟဲထီၣ်ဝဲဒၣ်လၢ ဒ်သိး အကရၢၢ်မဲာ်ညါလံနီၤ, ဟဲထီၣ်ဝဲဒၣ်လၢအကရၢၢ်မဲာ်ညါလီၤဒုးဒီး အဝဲတဲဝဲဒၣ်န့ၣ် အဝဲတဲဝဲဒၣ်တကိးမုၣ်န့ၣ် တဲဒၣ်အံၤ တကိးမုၣ်ဧၢ တဲဝဲ, အံၤဒုးဒီးသးဃ့နၤတၢ်မၤစၢၤတမံၤနီၤ, ဘၣ်မနုၤအဃိလဲၣ်န့ၣ် တၢ်လၢဟံၣ်တဖျၢၣ်န့ၣ်ဒုး မ့ၢ်လၢညါလၢညါန့ၣ်ဒုး နသ့ၣ်ညါအဂ့ၢ်အကျိၤယၤတဲဝဲ, သနာ်က့တခီဒုးဒီး လီၤဃာ်ဘၣ်မၤသးဒ်သိးသးအိၣ်ဟံၣ်တဖျၢၣ်အပူၤန့ၣ် ဒ်သိးပှၤအိၣ်လၢဆိးပူၤထီၣ်ပူၤလီၤ, သးလဲၤတသ့သးက့ၤတဘၣ်ဘၣ်, သးလဲၤတပူၤပူၤပှၤကြီဂာ်သး, သးလဲၤတပူၤပူၤဒီးပှၤတအဲၣ်ဘၣ်. အဃိန့ၣ်ဒုးဒီး သးအိၣ်မုၢ်နၤသ့ၣ်မနုၤန့ၣ် ဒ်သိးတၢ်ဟဲဆိးသး တၢ်ဟဲလီၤသးလီၤတဲဝဲ, ဒီးမ့ၢ်နသ့ၣ်ညါတၢ်ဂ့ၢ်တၢ်ကျိၤတမံၤမံၤဧါ. ဒီးဖဲလီၤဒုးဒီး မ့မ့ၢ်လၢ တၢ်ပိာ်မုၣ်လၢအဝဲဟဲဝဲဒၣ်လၢအအိၣ်ဟဲ တဲဟ့ၣ်ဂံၢ်ဟ့ၣ်ဘါတဂၤန့ၣ်တခီဒီး အတၢ်တဲဝဲအီၤန့ၣ်နီၤ, သနာ်က့ဒုး သးတသ့ၣ်ညါဘၣ်နီၤ, တၢ်ဂ့ၢ်လၢအပူၤကွံာ်န့ၣ်ဒုးဒီး သးတကျၢၤက့ၤဘၣ်. သနာ်က့ဒုး နမ့ၢ်အဲၣ်ဒိးသ့ၣ်ညါန့ၣ်ဒုးဒီး သးကဟးဃုစိစါကွၢ်န့ၢ်နၤသုနီၤ. ဒီးဖဲလီၤဒုးဒီး အဝဲသ့ၣ်ဒီတကိးခံဂၤန့ၣ်ဒုး အဝဲတဲအသးဝံၤလီၤဒုးဒီး မ့မ့ၢ်လၢ တၢ်ဖိသၣ်မုၣ်န့ၣ်သုနီၤ, ဖိသၣ်မုၣ်ဖိန့ၣ်ဒုး အဝဲက့ၤထီၣ်ဝဲဒၣ်လၢအဟံၣ်ပူၤန့ၣ်နီၤ. က့ၤထီၣ်ဝဲဒၣ်လၢအဟံၣ်ပူၤလီၤဒုး ဖဲလီၤဒုး မ့မ့ၢ်လၢဖံသးပှၢ်တဂၤန့ၣ်ဒီး တၢ်ဆီကွၢ်ပံပံလီၤ. တနံၤတနံၤန့ၣ် မ့ၢ်အမၤမနုၤလဲၣ်, တနံၤန့ၣ် အဝဲလဲၤဖဲလဲၣ်အဝဲမၤ, ဖံသးပှၢ်န့ၣ် ဆီကွၢ်ကိးမုၢ်နံၤဒံးလီၤ. သနာ်က့န့ၣ်ဒုး အဝဲတသ့ၣ်ညါဘၣ်နီၤ. အဝဲတဲလီၤတၢ် ဒ်သိးတကိးတဂၤန့ၣ်သုနီၤ, အဝဲတဲလီၤတကိးတဂၤန့ၣ် ပှဲၤဘျီလဲၣ်ပှဲၤနံၤလဲၣ်န့ၣ်ဒုး ဖံသးပှၢ်န့ၣ် ဆီကွၢ်ကိးမုၢ်နံၤဒံးလီၤ. အဃိန့ၣ်ဒုး အဝဲတသ့ၣ်ညါဝဲတၢ်နီတမံၤမံၤဘၣ်နီၤ. အဃိန့ၣ် ဖဲလီၤဒုးဒီး အဝဲက့ၤထီၣ်ဝဲဒၣ်လၢအဟံၣ်ပူၤလီၤဒုးဒီး က့ၤအိၣ်ဒီးဝဲဖဲဟံၣ်န့ၣ်သုနီၤ. အဃိန့ၣ်ဒုး တၢ်တဲဖိတဖျၢၣ်ကပာ်ပတုာ်က့ၤဒီး ဆိဖဲဖဲလီၤနီၤ. ဒီးလၢခံတဟါလီၤဒုး ပခိးကနၣ်ဒီးလၢနီၣ်ဂံၢ်ခံတပဲနီၤ. ဒီးနီၣ်ဂံၢ်ခံတပဲန့ၣ်ဒုးဒီး မ့မ့ၢ်လၢ ဒ်သိးအဝၤန့ၣ်ဒုး အမါသးပှၢ်န့ၣ်ဒုး အဝဲကစၢ်သံယၤမ့ၢ် အဝၤမၤသံယၤန့ၣ်ဒုး အဝဲကသ့ၣ်ညါဝဲဧါ တသ့ၣ်ညါဝဲဧါန့ၣ်ဒုး ပခိးဒိကနၣ်သကိးဝဲတထံၣ်နီၤ. အဃိန့ၣ်ဒုး တၢ်တဲဖိတဖျၢၣ်ဒုးဒီး ကပာ်ပတုာ်က့ၤပှဲၤပှဲၤအံၤနီၤ. ဒီးလၢခံတဟါဒုးဒီး ပကဟဲထံၣ်အီၤကဒါဒီးပသး အဃိန့ၣ်ဒုးဒီး ဃ့ဝံသးစူၤပှၤဒိကနၣ်တၢ်ဖိကိးဂၤဒဲးနီၤ. ဒီးယတၢ်တဲဖိတဖျၢၣ်ဒုး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢတပှဲၤတခီဒုး ဝံသးစူၤနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.